Hello hello အိၣ်ဆူၣ်အိၣ်ချ့နီၤ သမူသကိးသ့ၣ် မိၢ်ပၢ်သရၣ်သမါသ့ၣ်ကိးဂၤဒဲး, တဟါညါအံၤဒုး လါ July, sorry, လါ September ယကွၢ်ကွၢ်တၢ်ကစီၣ်ဒီး အိၣ်ဒီးလါ July လါ June တနီၤဘျီ တဲကဒံးဘူၣ်ကမၣ်အီၤ September 22 သီ 2024 ဟါလီၤခီ, ယဆိကမိၣ်ဒုးတဟါညါဒုး ယတၢ်ကစီၣ်ဒုးကန့ၢ်တဘိလီၤ. အဝဲမုၢ်ဟါယီၤတလၢလံ, တဲတၢ်ကစီၣ်မ့ၢ်ဝံၤန့ၣ် တၢ်ဖံးတၢ်မၤအိၣ်ထီၣ်ဒီးအသီတခါဒီး အဃိသတးန့ၣ် ပကဟဲတဲဒ်အံၣ်စရ့လးတၢ်ကစီၣ်တဘိလီၤ. မ့ၢ်ဘၣ်ဃးလၢဂၤဂၤဒီး ပကဟဲတဲလၢခဲမုၢ်ဆ့ၣ်မ့ၢ်နီၤ. ဒီးတဟါညါဟဲမၤ live မ့ၢ်နီၤ. ဖဲဖဲန့ၣ် ပကတဲန့ၢ်လိာ်သးတၢ်ဒုးတၢ်ယၤအကစီၣ်နီၤ သမူသကိးသ့ၣ် အဝဲ ယမၤ live တဟါညါဒီး ယတထံၣ်ပှၤဟဲကွၢ်ယၤနီတဂၤလီၤ. အကဲဆိဒုဆိတစဲးဖိနီၤ နာ်က့ဒီး ယဆိကမိၣ်လၢကဘၣ်စ့ၢ်ကီးလီၤ. ညီနုၢ်န့ၣ် ယမ့ၢ်မၤ live န့ၣ် အဝဲပှၤတပီၢ်ထံၣ်ဝဲအါဘၣ်နီၤ အါတက့ၢ်ပှၤလဲၤကွၢ်ဝဲဒၣ်လၢ video ခီဖျိသးလၢ ယပာ်လီၤအါဝဲဒၣ် ယ record မး ယပာ်လီၤ ဘၣ်ဆၣ်န့ၣ် တဘျီဃီယတၢ်ဆၢကတီၢ်မ့ၢ်တချုးလၢၤဘၣ်လီၤဒုး တဲပလဲၤဘါယွၤလီၤဒီး ပဟဲက့ၤကဲလီၤ ပကွၢ်ကရီတၢ်ကစီၣ်ယဲဘျီဒီး ပမ့ၢ်တဲကဒီးတဘျီဘျီ အဝဲကတံာ်တာ်ထီၣ်အဃိန့ၣ် မုၢ်ဟါလံ. အဃိဒၣ်န့ၣ် ယမၤဝဲဒၣ်လၢ live မ့ၢ်နီၤ. ပှၤလၢအမ့ၢ်လဲၤနုာ်လီၤကွၢ်ဝဲဒၣ်လၢယ channel န့ၣ် သုမ့ၢ်တထံၣ်ဝဲဒၣ်ယ video ဟဲလီၤဘၣ်န့ၣ် လဲၤကွၢ်ဝဲဒၣ် လဲၤတူၢ်လိာ်ဝဲဒၣ်လၢ live န့ၣ် ကအိၣ်ဝဲဒၣ်ဖဲန့ၣ်မ့ၢ်နီၤ. Hello hello နီၤ အဝဲဒၣ် me first န့ၣ် thank you နီၤ ဟဲဖျိးလီၤတဂၤလံ. ဒီးယမ့ၢ်မၤဝဲဒၣ်လၢ live အဆၢကတီၢ်န့ၣ် ပှၤမ့ၢ်ကွဲးယၤ message ဆဲးဒ်သိးနၤသ့ၣ်ဖဲဖဲဒီး ယထံၣ်မ့ၢ်နီၤ. မ့ၢ်မၤလၢ video ဒီး ယဘၣ်က့ၤဖးလီၢ်ခံ ဟဲဝဲနုာ်လီၤတဆံလွံၢ်ဂၤလံ. တဟါညါအံၤ သမူသကိးသ့ၣ် တၢ်ဂ့ၢ်တၢ်ကျိၤနီၤ အိၣ်ဝဲဒၣ် အဝဲဒၣ် အါမးအ detail လၢပကတဲန့ၢ်လိာ်သး လီၤလီၤဆီဆီခဲခဲန့ၣ် အံၣ်စရ့လးတၢ်ဒုးကၢ်မ့ၢ်နီၤ. ခဲခဲန့ၣ် တၢ်ဒုးက့ၤဆူၣ်ထီၣ် တၢ်ဒုးဆူၣ်မးလၢအံၣ်စရ့လး ဒီးအဒုၣ်ဒါသ့ၣ်တဖၣ်န့ၣ်နီၤ ပကတဲန့ၢ်လိာ်သး ယဟဲကၠီၤဝဲဒၣ် information တၢ်ဂ့ၢ်တၢ်ကျိၤ ဒီးယဒုးနဲၣ်ဝဲဒၣ်ဟီၣ်ခိၣ်အတၢ်မဲာ်ညါဖဲန့ၣ်တဘ့ၣ်ဒီး ယမၤန့ၢ်တၢ်ကစီၣ် original လၢကအိၣ်ဝဲယဆိတၢ်အိၣ်မူဖဲလဲၣ်န့ၣ် လဲၤကွၢ်ဝဲဒၣ်မ့ၢ်နီၤ. ဘၣ်မနုၤအဃိလၢအဝဲဒၣ်ယဘၣ်ဟဲကၠီၤဝဲဒၣ် တၢ်ဂ့ၢ်သ့ၣ်တဖၣ်လံန့ၣ် ပမ့ၢ်ကနၣ်ဆိတၢ်တခါဒီးန့ၣ် ပကနၣ်ဝဲဒၣ်အံၣ်စရ့လးတၢ်ဒုးခဲခဲန့ၣ် ပကနၢ်ပၢၢ်အါထီၣ်မ့ၢ်နီၤ. ဒီးဖဲဖဲအံၤန့ၣ် အဝဲဒၣ် live earlier မ့ၢ်မ့ၢ်အံၤလဲၣ် ပလဲၤလၢသရိာ်ဖဲက့ၤတုၤခဲခဲလီၤ. အီၣ်မ့ၤမးတချုးဘၣ် ဆိကမိၣ်သးတဲဒၣ်ကမၣ်ကအီၣ်မ့ၤလီၤနီၤ လီၤဘဲလံ လီၤဘဲလံက့ ဘၣ်ဆၣ်နာ်က့မုၢ်နၤယီၤတလၢပကမၤဆိလၢတၢ်ကစီၣ် တချုးလၢယကလဲၤဝဲဒၣ်တနံၤညါအံၤ တၢ်ကစီၣ် update သးလၢတၢ်ဒုးတၢ်ယၤလၢခဲခဲန့ၣ် တၢ်ဒုးဆူၣ်မး အဝဲသ့ၣ်ခးလိာ်သးဆူၣ်မးလၢအံၣ်စရ့လးဒီး Hezbollah ခဲခဲအံၤနီၤ. တချုးပတဲဘၣ်န့ၣ် ယကဒုးသ့ၣ်နီၣ်လီၤက့ၤသးတစဲးဖိ ပကက့ၤကဒါဝဲဒၣ်လၢအပူၤကွံာ်အံၣ်စရ့လးဒုးလိာ်သးဒီးဒုၣ်ဒါသ့ၣ်တဖၣ်န့ၣ်နီၤ. အဝဲဒၣ်တခါခံခါအနီၢ်ကီၢ်န့ၣ် အဝဲဒုးလိာ်သးဒီးဒုၣ်ဒါသ့ၣ်တဖၣ်န့ၣ်န့ၣ် တဘျုးခါညါနီၤ တဘျုးတီၤညါ ဒီးလၢအတီၤလီၤဆီလိာ်သးအါမး ဘၣ်ဆၣ်သနာ်က့ဒီး ပကတဲဝဲဒၣ် ခီဖျိသးလၢတၢ်မၤသးလၢအံၣ်စရ့လးခဲခဲအံၤန့ၣ်နီၤ အံၣ်စရ့လးန့ၣ် အဒုၣ်ဒါဟူးထီၣ်ဝဲဒၣ် အဖုအါထီၣ်အါထီၣ်လံဒီး အံၣ်စရ့လးန့ၣ် တမ့ၢ်လၢ ပကတဲအီၤလၢအဝဲတနၢၤတၢ်ဒုးဘၣ်အတမ့ၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ် God army မ့ၢ်ဧါ အဝဲဒၣ်န့ၣ် မ့မ့ၢ်ဝဲဒၣ်ဒ်သိးလၢပှၤလၢပှၤနာ်တၢ်ဖိဒ်သိးနၤနၤပှၤပှၤသ့ၣ်တဖၣ်ဒီး ပနာ်ဝဲဒၣ် automatic ဒီး အံၣ်စရ့လးန့ၣ် ကဲလဲၣ်ကဲလဲၣ်န့ၣ် အကနၢၤတၢ်ဒုးလီၤ. ဒီးအဒုးတၢ်ပှဲၤဘျီလဲၣ်န့ၣ် အတရှုံးနီတဘျီဘၣ် အါလၢအနၢၤလီၤ. အမ့ၢ်တနၢၤဘၣ်ဒီးအိၣ်အအံးကွဲလီၤ လၢအပူၤကွံာ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီးလၢဘျီဝဲဒၣ်တၢ်ကနးလၢအဂီၢ်ဖးနးယါ အကနၢၤဒီးကနၢၤ နၢၤဒၣ်ကယၢၤ ဘၣ်ဆၣ်သနာ်က့ အကစၢ်ဘၣ် တဂၢၢ်ဝဲဒၣ်ဒီးတၢ်ဒုးခဲခဲတဝီဒီးကဖးနးလၢအဂီၢ်ညါနီၤ. ဒီးဘၣ်မနုၤလဲၣ် ဒုၣ်ဒါခဲခဲန့ၣ် ဒ်သိးဒုၣ်ဒါလၢညါဘၣ် ဒုၣ်ဒါလၢညါန့ၣ် အဂံၢ်စၢ်ဒုၣ်ဒါခဲခဲန့ၣ် အဝဲဆူၣ်ဒိၣ်မး ဆူၣ်န့ၢ်ဒံးလၢအပူၤကွံာ်ဒံးနီၤ. အဝဲကနၢၤတၢ်ဒုးဒၣ်ကယၢၤ ဘၣ်ဆၣ်န့ၣ် ကဘၣ်သဂၢၢ်ဝဲဒၣ်ဖးနးညါ. ပက့ၤကွၢ်ကဒါဝဲဒၣ်လၢ ပတဲဝဲဒၣ်တၢ်ဒုးဃုသီနီၤ တမူတကိးနီၤ. တၢ်ဒုးဃုသီန့ၣ် ပတဲဝဲဒၣ်လၢ Arab တၢ်ဒုး Arab ကီၢ်သၢဘ့ၣ်လၢအဒုးလိာ်သးဒီးအံၣ်စရ့လး သုကကွၢ်ဝဲဒၣ်ဟီၣ်ခိၣ်ဂီၤပူၤဖဲန့ၣ် နကထံၣ်ဝဲဒၣ်မ့ၢ်နီၤ. Arab ကီၢ်သၢဘ့ၣ်လၢပသ့ၣ်ညါဝဲဒၣ် Jordan, Egypt, Syria ဖဲလၢ 1967 နီၤ 1967 အဒုးလိာ်သးတယံာ်ဘၣ် ဒုးလိာ်သးတဃုသီလီၤ. ဃုသီန့ၣ် အံၣ်စရ့လးယၤဒ်ဘျ့နီၤ လၢန့ၣ်ဒုးရှုံးလီၤ. ကီၢ်သၢဘ့ၣ်န့ၣ်ရှုံး Arab ကီၢ်သၢဘ့ၣ်လၢပတဲဒၣ် Syria, Egypt, Jordan ရှုံးဝဲဒၣ်လီၤနီၤ. ဒီးဖဲဖဲန့ၣ် အံၣ်စရ့လးသ့ဝဲဒၣ်တၢ်လီၢ်န့ၣ် အ kilometer 700 လၢအမၤန့ၢ်ဝဲဒၣ်လၢ Golan Heights တနီၤ လၢ Jordan လၢအဝဲဒၣ် Jerusalem မုၢ်ထီၣ် ဒီးလၢ West Bank ဖဲန့ၣ်ဟံးဝဲဒၣ် Jordan တၢ်လီၢ်တနီၤ ဒီးလၢ Egypt န့ၣ် ဟံးဝဲဒၣ် Sinai ဖဲဖဲန့ၣ်တနီၤနီၤ. ပမ့ၢ်ကွၢ်ဝဲဒၣ်လၢတၢ်ဂီၤပူၤဖဲအံၤန့ၣ်နီၤ ဘၣ်မနုၤဃိလဲၣ် ယဲယမ့ၢ်ဟဲတဲဒၣ်န့ၣ်မ့ၢ် ယအဲၣ်ဒိးလၢပှၤကနၣ်တၢ်သ့ၣ်တဖၣ်န့ၣ် ကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးမ့ၢ်မၤန့ၢ်လီၤနၤ သးပ့ၤနီၣ်ဝဲန့ၢ်လၢၤဘၣ် ကအိၣ်လၢမဲာ်ချံပူၤလီၤနီၤ. အဃိန့ၣ်ဒီး ပမ့ၢ်က့ၤကွၢ်ဝဲဒၣ်ဖဲ Six Days War တၢ်ဒုးမ့ၢ်နီၤ တၢ်ဒုး 1967 လၢအံၣ်စရ့လးဒုးလိာ်သး Arab ဖဲန့ၣ် ဃုသီအံၣ်စရ့လးနၢၤတၢ်ဒုး အံၣ်စရ့လးမၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်န့ၣ် တဘျုးတီၤလၢအကံလိ 700 ဝးဝးနီၤ အကံလိ 700 ဝးဝးလၢမ့ၢ်ဝဲဒၣ် ပတဲဝဲဒၣ် Golan Heights မဟါကအၢပှၤတဂၤဟဲသံကွၢ်ယၤ တဲဝဲဒၣ်တၢ်လၢ Golan Heights န့ၣ် ခဲခဲမတၤတဂၤပၢလဲၣ် တၢ်လၢ Golan Heights န့ၣ် ခဲခဲအံၤန့ၣ် အကဲဝဲဒၣ်အံၣ်စရ့လးပၢဝဲဒၣ်မ့ၢ်နီၤ. တချုးလၢတၢ်ဒုးဃုသီ 1967 ဘၣ် တၢ်ဒုးဃုသီ 1967 န့ၣ် ယိၤ 5 သီတုၤလၢယိၤအသီ 10 န့ၣ် တၢ်ဒုးဝံၤမ့ၢ်ဧါ. အဃိန့ၣ်ဒီး ဖဲလၢဝံၤအလီၢ်ခံန့ၣ် အံ အံၣ်စရ့လးန့ၢ်ဝဲဒၣ်တၢ်လီၢ်အကံလိ 700 ဝးဝးန့ၣ် ပၣ်ဃုာ်ဝဲဒၣ်ဒီး Golan Heights, Golan Heights န့ၣ် လၢညါန့ၣ် ကဲဝဲဒၣ် Syria အတၢ်, ဘၣ်ဆၣ်န့ၣ် ဖဲတၢ်ဒုးဃုသီန့ၣ် အံၣ်စရ့လးမၤနၢၤတၢ်ဒုးလီၤန့ၣ် အံၣ်စရ့လးဟံးဝဲဒၣ်, ဘျီန့ၣ် ခဲခဲန့ၣ် ဘၣ်တၢ်ပၢအီၤလၢအံၣ်စရ့လး, အံၣ်စရ့လးလဲၤဆီလီၤဝဲဒၣ် အတၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဒီဒူၣ်ဒီထၢ ဖဲတၢ်လီၢ်သ့ၣ်တဖၣ်အံၤ ဘၣ်မနုၤလဲၣ် အကဲထီၣ်က့ၤဝဲဒၣ် buffer zone ဒီး အဒုၣ်အဒါမ့ၢ်နီၤ လၢ Syria ဒီးအီၤအဘၢၣ်စၢၤ, ဒီးဖဲလၢ Golan Heights ဒီး Syria အဘၢၣ်စၢၤ တၢ်ဆၢဖဲဖဲန့ၣ် UN နီၣ်န့ၢ်အဝဲသ့ၣ် UN ဘျီန့ၢ်အဝဲသ့ၣ်ကျဲဒ်လဲၣ် တဘၣ်မၤဘူးဘၣ် တဘၣ်အ့ၣ်လိာ်သး တဘၣ်ခးလိာ်သး အိၣ်ဒံးတခါဒံး, တခါန့ၣ် ပတတဲလၢၤဘၣ် တၢ်လၢပကတဲခဲခဲလၢအဝဲဒၣ် တၢ်ဒုးဃုသီဝံၤအလီၢ်ခံန့ၣ်, ဒီးအံၣ်စရ့လးမၤန့ၢ်စ့ၢ်ကီးဝဲဒၣ်တၢ်လီၢ်လၢ West Bank ဒီးလၢပကိးဝဲဒၣ် Jerusalem မုၢ်ထီၣ် လၢအမ့ၢ်ဝဲဒၣ် Jordan တၢ်ဖဲအံၤတနီၤ, Jordan တၢ်ဖဲအံၤတနီၤ, ဘၣ်ဒီးအံၣ်စရ့လးမၤန့ၢ်ကဒီးဝဲဒၣ်လၢအဝဲ Sinai လၢအမ့ၢ်ဝဲဒၣ် Egypt အတၢ်ဒီးအံၣ်စရ့လးဘၢၣ်စၢၤဖဲဖဲအံၤ တအံၣ်ဘၣ်, ဒီးဖဲဖဲန့ၣ် ကထံၣ်ဝဲဒၣ်တၢ် strip ခါအံၤကဲ Gaza, Gaza န့ၣ်လၢညါအကဲဝဲဒၣ် Gaza န့ၣ်လၢညါအကဲဝဲဒၣ် Egypt အတၢ်လီၤနီၤ, ဘၣ်ဆၣ်န့ၣ်ဒ်သိးပတဲန့ၣ် တၢ်ဒုးဃုသီဝံၤလီၢ်ခံဒီး အံၣ်စရ့လးမၤနၢၤတၢ်ဒုးဒီး အံၣ်စရ့လးန့ၢ်ဝဲဒၣ် Sinai တပာ်အံၤဒီးဟံးဝဲဒၣ်ဒီး Gaza Strip လၢကၠီလီၤနီၤ, ဘၣ်ဆၣ်သနာ်က့ဒီးမၤလဲၤမၤက့ၤဒီးလၢလီၢ်ခံန့ၣ် UN ကျဲၤန့ၣ် အဝဲသ့ၣ်န့ၣ် အံၣ်စရ့လးန့ၣ် ထုးက့ၤဝဲဒၣ်အသုးနီၤ, ထုး withdraw က့ၤဝဲဒၣ်, ဖဲလၢအဝဲတၢ်ဒုးဃုသီဝံၤ အန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ် အံၣ်စရ့လးန့ၣ် အလဲၤဆီလီၤဝဲဒၣ်အသုး, အကဲအတၢ်ဒီးအ control ဝဲဒီး အကဘၣ်အိၣ်မ့ၢ်ဧါ, အကဘၣ်အိၣ်အဖီခိၣ်န့ၣ်ဒီး လၢလီၢ်ခံဖဲ 2005 န့ၣ်နီၤ, မ့မ့ၢ်လၢ Sinai န့ၣ် 1982 န့ၣ် အဝဲဒၣ်အံၣ်စရ့လးထုးက့ၤဝဲဒၣ်အသုး withdraw ဝဲဒၣ်အသုးလၢကၠီ, ဘျီဒုဒီးအဝဲဒၣ် ပကတဲတ့ၢ်မးလၢ က့ၤကဒါဝဲဒၣ်လၢ Egypt အစုပူၤ, ဘၣ်ဆၣ်သနာ်က့လၢအဝဲဒၣ် Gaza Strip န့ၣ် အဝဲသ့ၣ်ပာ်န့ၢ်ဝဲဒၣ် Palestine အိၣ်တၢ်လီၢ်မ့ၢ်နီၤ, ပာ်န့ၢ်ဝဲဒၣ်ပှၤ Palestine အိၣ်ဝဲဒၣ် Gaza Strip ပူၤန့ၣ်ဒီးလၢ Gaza လၢပတဲဝဲဒၣ်ခဲခဲလၢတၢ်ဒုးမၤသးန့ၣ်မ့ၢ်နီၤ, အဃိသတးန့ၣ်ဒီးလၢလီၢ်ခံဖဲပတဲန့ၣ် ခံမ့မ့ၢ်လၢ Gaza န့ၣ် 2005 န့ၣ် အံၣ်စရ့လးထုးဝဲဒၣ်အသုး, အံၣ်စရ့လးထုးဝဲဒၣ်အသုး withdraw က့ၤဒၣ်အသုး အဝဲဒၣ် ပျဲက့ၤဝဲဒၣ်ထဲ Palestine ဒူၣ်န့ၣ်အိၣ်ဒီးပၢလီၤက့ၤအသး, ဘၣ်ဆၣ်န့ၣ်လၢလီၢ်ခံဒီး ဒ်သိးပတဲန့ၣ် ဖဲ 2008 န့ၣ် အဝဲ Hamas ဝဲနုာ်လီၤ, Hamas ဝဲနုာ်လီၤဒီး control ဝဲဒၣ်ဒီးကူၣ်တၢ်, ကူၣ်တၢ်လၢနံၣ်20တီၢ်ပူၤလၢခဲခဲအံၤလၢအဒုးတၢ်ဒီးအံၣ်စရ့လးန့ၣ် Hamas တအိၣ်ဝဲဒၣ်ဖဲ Gaza တဘ့ၣ်အပူၤမ့ၢ်နီၤ, ဒ်သိးပတဲန့ၣ်မ့ၢ်နီၤ, အဝဲအံၤလၢဟီၣ်ခိၣ်ဂီၤလၢပကဘၣ်နၢ်ပၢၢ်ဝဲဒၣ်ဖဲ တၢ်မၤအသးလၢ အပူၤကွံာ်တစဲးဖိလၢအံၣ်စရ့လးမၤတၢ်ဒုးဒီးဒုၣ်ဒါသ့ၣ်တဖၣ်လၢအပူၤကွံာ် 2006, မ့ၢ်ဝဲ 2006, no no no, အဝဲဒၣ် 1964 လၢအမ့ၢ်ဝဲဒၣ်အါရၤတၢ်ဒုးဃုသီ အံၣ်စရ့လးမၤနၢၤတၢ်ဒုးဒီးန့ၢ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်, ဒီးဒ်သိးပတဲန့ၣ်မ့ၢ်နီၤ, လၢ Jerusalem မုၢ်ထီၣ်န့ၣ် ဟံးဝဲဒၣ်တၢ်လီၢ်တနီၤလၢမ့ၢ်ဝဲဒၣ် Jordan အတၢ်, ဒီးဖဲဖဲ Golan Heights လၢကဲဝဲဒၣ် Syria အတၢ်, ဒီး Sinai လၢအကဲဒၣ် Egypt အတၢ် ဒီးဖဲလၢ Golan Heights န့ၣ် ဒ်သိးပတဲန့ၣ် အံၣ်စရ့လးန့ၢ်ဝဲဒၣ်လၢတၢ်ဒုးဃုသီဝံၤလီၢ်ခံန့ၣ် တုၤခဲခဲအံၤန့ၣ် အဝဲဒၣ်န့ၣ်ကဲအတၢ်လီၤ, အကဲအတၢ်လီၤ. ဘၣ်ဆၣ်သနာ်က့လၢ ပတဲတ့ၢ်မးလၢဟီၣ်ခိၣ်ဒီတဖျၢၣ်လၢဒ်သိးလၢ international အပတီၢ်ဒ်န့ၣ် တၢ်တပာ်ပနီၣ်လၢမ့ၢ်ဝဲဒၣ်အံၣ်စရ့လးတၢ်ဘၣ်, ဘၣ်ဆၣ်န့ၣ် အံၣ်စရ့လးပာ်လီၤအသးလၢကစၢ်တၢ်လီၤ, တၢ်အဒုးန့ၢ်ဝဲဒီးအသ့န့ၢ်ဝဲဒၣ်အတၢ်လီၤမ့ၢ်ဧါ. ဒ်န့ၣ်အသိးလီၤ ဒီးတၢ်လၢပ confuse ဝဲဒၣ်တခါန့ၣ် Jerusalem န့ၣ် ပမ့ၢ်ကွၢ်လၢသးတခီပၤန့ၣ် Jerusalem န့ၣ် ပသ့ၣ်ညါဝဲဒၣ်အမ့ၢ်ဝဲဒၣ်အံၣ်စရ့လးအဝ့ၢ်ခိၣ်လီၤ အတိၤမ့ၢ်တ့ၢ်မ့ၢ်ဧါ. ဘၣ်ဆၣ်သနာ်က့ဒီး မ့ၢ်က့ၤကွၢ်လၢနီၢ်ခိတခီပၤန့ၣ် အံၣ်စရ့လးအဝ့ၢ်ခိၣ်န့ၣ် တမ့ၢ် Jerusalem ဘၣ်. တၢ်တခါအံၤတဘျီတခီၣ်ပ confuse ယဲနီၤ, ဒီးလၢအဝဲဒၣ်အံၣ်စရ့လးအဝ့ၢ်ခိၣ်န့ၣ် လၢ Tel Aviv အအိၣ်ဝဲဒၣ်လၢ Tel Aviv န့ၣ် အိၣ်ဝဲဒၣ်ဖဲတၢ်တပာ်အံၤ အိၣ်ဝဲဒၣ်လၢပီၣ်လဲၣ် Mediterranean Sea အကၢၢ်ခိၣ် လၢအံၣ်စရ့လးမုၢ်နုာ်တခီပၤ အိၣ်ဝဲဒၣ်ဖဲတၢ်တပာ်အံၤမ့ၢ်နီၤ, Tel Aviv န့ၣ် ကအိၣ်ဝဲဒၣ်ဖဲတၢ်တပာ်အံၤလီၤ. ဒီး အန့ၣ်န့ၣ် အီၤဒုးလၢဟီၣ်ခိၣ်ဒီတဖျၢၣ်ပာ်ပနီၣ်ဝဲဒၣ်အံၣ်စရ့လးအဝ့ၢ်ခိၣ်ဖဲလၢအဝဲန့ၢ်ဝဲဒၣ်တၢ်သဘျ့ဝံၤ လီၢ်ခံန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် Donald Trump အီၤဒုးတဲဝဲဒၣ်သးမ့ၢ်ထီၣ်ဝဲဒၣ်ကီၢ်ခိၣ်ဝံၤလီၢ်ခံန့ၣ် မ့မ့ၢ်သးပဒိၣ်ပပှၢ်တၢ်ဖံးတၢ်မၤလီၢ်သ့ၣ်ဒီး သးကက့ၤ move ဝဲဒၣ်လၢ Jerusalem ခဲလၢာ်လီၤ. သးကပာ်ဝဲဒၣ်အံၣ်စရ့လးန့ၣ် အဝ့ၢ်ခိၣ်န့ၣ်လၢကဘၣ်မ့ၢ်ဝဲဒၣ် Jerusalem လီၤ. အဝဲန့ၣ် အလိၤလိာ်သးလၢလံာ်စီဆှံအပူၤမ့ၢ်နီၤ. အဝဲန့ၣ်လၢတၢ်လၢပဘၣ်နၢ်ပၢၢ် ဒီးဒ်သိးပတဲန့ၣ်နီၤ အဝဲန့ၣ်တၢ်ဒုးဃုသီဒီး လၢလီၢ်ခံအဝဲဒုးလိာ်သးန့ၣ် ဖဲ 2006 လၢအကဲဝဲဒၣ် Hezbollah ဒီးအံၣ်စရ့လးဒုးလိာ်သး အခါအံၤ တမ့ၢ်ဝဲဒၣ်ကီၢ်ခံဘ့ၣ်သၢဘ့ၣ်လၢၤဘၣ်, ထဲလီၤလၢ Hezbollah လီၤ. 2006 Hezbollah ဒီးအံၣ်စရ့လးဒုးလိာ်အသးန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤ, ဒ်သိးပတဲန့ၣ်နီၤ အံၣ်စရ့လးဒုၣ်ဒါန့ၣ် အဝဲကူၣ်တၢ်အၢထီဘိနီၤ ဒုးအံၣ်စရ့လးဒီးတနၢၤဘၣ်, အမိၣ်သးဒုးဝဲ ဒုးဝဲဒီးတဘူၣ်ဘၣ် ဒုးဝဲတသ့ဘၣ် ဘၣ်ဆၣ်သနာ်က့ဒီးဃုကျဲ, ဖဲန့ၣ်အဝဲလဲၤဝဲနုာ်လီၤ Hezbollah ဝဲနုာ်လီၤဆူအံၣ်စရ့လးကီၢ်ဒီးဖီၣ်န့ၢ်ဝဲဒၣ်အံၣ်စရ့လးသုးတနီၤနီၤ တဘျုးဂၤညါ ဒီးက့ၤကၠီးဝဲဒၣ်ဒ်သိးလၢကဒုးကဲထီၣ်လၢ hostage လီၤ ကဒံဝဲဒၣ်တၢ်တခါခါအံၤမ့ၢ်နီၤ. ဘၣ်ဆၣ်န့ၣ် အံၣ်စရ့လးန့ၣ်လဲၤမၤကဲန့ၣ်န့ၣ်ဘၣ်, ဘျီအံၣ်စရ့လးဝဲနုာ်လီၤဒုးဝဲဒၣ် Hezbollah ဖဲဖဲန့ၣ်, ဝဲနုာ်လီၤဒုးဝဲဒၣ်ဖဲဖဲန့ၣ် ဒီးဒ်သိးပတဲန့ၣ် ဒုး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 လိာ်သးဖဲဖဲန့ၣ်ဒီး အဝဲဒၣ်တနၢၤတဆူနီတဂၤဘၣ်, ဒုးလိာ်သးတံာ်တာ် 34 သီ ဖဲ 2006 န့ၣ် Hezbollah ဒီးအံၣ်စရ့လး ဒုးလိာ်သးတဘျီ တံာ်တာ် 34 သီ, ဘၣ်ဆၣ်သနာ်က့ဒီးလၢလီၢ်ခံန့ၣ် ပှၤကျဲၤတၢ်အိၣ်ဒ်သိးပတဲမ့ၢ်နီၤ ပှၤကျဲၤတၢ်အိၣ်အဖီခိၣ်န့ၣ်ဒီး ဒ်သိးတၢ်ဒုးခဲခဲပှၤကျဲၤတၢ်န့ၣ်နီၤ ခဲခဲအီၤဒုးဒီး ကပှဲၤတန့ၢ်လီၤ ပှၤကျဲၤတန့ၢ်မး ဖဲဖဲန့ၣ် အဝဲသ့ၣ်ဒုးဒုးဝဲဒၣ်တုၤဖဲ 34 သီဘျီဒုးဒီး UN ကျဲၤန့ၢ်ကဒီးလီၤဒီး အဝဲသ့ၣ်မၤ ceasefire မၤ ceasefire ဘျီဒုဒီး အဝဲဒၣ် ပှၤဒိးန့ၢ်ဝဲဒၣ်အဆၢဒ်သိးယတဲဝဲဒၣ် Lebanon ကလံၤထံး အံၣ်စရ့လးကလံၤစိး ဘျီဒီးအိၣ်ဝဲဒၣ်ဒီးထံကျိတဘိလၢပကိးဝဲဒၣ်ထံကျိ အဝဲဒၣ် Litani တဘိန့ၣ် Hezbollah ကဘၣ်အိၣ်လၢထံကျိဝၢ်ခီလၢအံၤ မ့ၢ်ဧါ ဒ်သိးပတဲန့ၣ်မ့ၢ်နီၤ ဒ်သိးယတဲမဟါကအုအသိးန့ၣ် ဘၣ်ဆၣ်နာ်က့ ယကတဲသ့ၣ်နီၣ်တစဲးဖိ ဘၣ်မနုၤအဃိလၢအဝဲ ပကသ့ၣ်ညါထွဲဝဲဒၣ်အံၣ်စရ့လးတၢ်ဒုးတဆီတဆီမ့ၢ်ဧါ ဖဲန့ၣ်ဒီးအဝဲ လၢလီၢ်ခံ Hezbollah န့ၣ် တကနၣ်တၢ်ဘၣ်ဒီး အဝဲသုးလီၤဒီးသးဟဲခီဃီၤဒၣ်ထံကျိဝၢ်ခီဒီး ပြဿနာန့ၣ် အိၣ်ဝဲဒၣ်တုၤခဲကဲအံၤ ဒီးစးထီၣ်ဝဲဒၣ်ဖဲ Gaza တၢ်ဒုးန့ၣ် ခးလီၤခးလီၤတၢ်ဒ်သိးဝဲဒၣ်မ့ၢ်နီၤ ခးစဲးပြဲး ခးစဲးပြဲးဒၣ်ဒီး အံၣ်စရ့လးနာ်က့ တၢ်ဝံသးစူၤလၢ ခးဘူၣ်အိၣ်ထီၣ်ဘးတနံၣ်ယါနီၤ တမီၢ်မီၢ်ဝဲဒၣ်ဒီး Gaza တၢ်ဒုးန့ၣ်ဧါ အဃိသတးန့ၣ်ဒီး ခဲကဲဒီးအံၣ်စရ့လးန့ၣ် အိးထီၣ်ကျဲလံ အံၣ်စရ့လးအိးထီၣ်ကျဲစံးဒၣ်န့ၣ် အံၣ်စရ့လးအိးထီၣ်ဆိဝဲဒၣ်ကျဲလၢကလံၤကျါ အံၣ်စရ့လးမၤဝဲဒၣ်ကလဲၣ်တၢနီၤ မၤပိၢ်ဖးဝဲဒၣ် pager သ့ၣ် အဝဲဒၣ်စဲးကတိၤတၢ်သ့ၣ် ခံဘျီခးဟးဂီၤဝဲဒၣ်စုကဝဲၤတၢ်လီၢ်သၢ ခးသံဝဲဒၣ်ခိၣ်နၢ်ဒ်သိးပတဲမဟါကအုတနံၤနီၤ တနံၤညါန့ၣ် အံၣ်စရ့လးအိးထီၣ်တၢ်ဒုးလံ အိးထီၣ်တၢ်ဒုးလံ တၢ်မ့ၢ်သးလၢခီၣ်ကျဲတဝၢ်န့ၣ်တဘၣ် ကဘၣ် ဘၣ်ဆၣ်သနာ်က့ အတၢ် plan န့ၣ်ဟီဒုန့ၣ် အကတုၤဝဲဒၣ်လၢခီၣ်ကျဲလီၤ ဘၣ်ဆၣ်သနာ်က့ အဝဲလဲၤဝဲဒၣ်တဆီတဆီ အဖျဲးမ့ၢ်နီၤ အမၤဝဲဒၣ်သ့ မၤဝဲဒၣ်တဒ်သိးပှၤမၤဘၣ် အဃိသတးန့ၣ်နီၤ အဝဲန့ၣ်တၢ်လၢပဘၣ်နၢ်ပၢၢ်စ့ၢ်ကီးတခါနီၤ ဘီဒ်န့ၣ် ယကလဲၤဟံးတၢ်ဂီၤမူတစဲးဖိ ယကဒုးနဲၣ်ဝဲဒၣ် ဒီးလၢနံၤအဝဲအံၤနီၤ ပိာ်ထွဲထီၣ်ခံလၢတၢ်ကစီၣ်လံနီၤ ပိာ်ထွဲထီၣ်လၢ တၢ်ကစီၣ်အ22သီအနံၤန့ၣ် တၢ်မနုၤမၤဒီးအသးလဲၣ် လၢပှၤခံဂၤအံၤအဘၢၣ်စၢၤ ကီၢ်ခံဘ့ၣ်အဘၢၣ်စၢၤန့ၣ် တဲဝဲဒၣ်ဒ်အံၤနီၤ ဖဲလၢ22သီလၢအဝဲသ့ၣ်အိၣ်န့ၣ် မဟါတနံၤန့ၣ် ဂီၤဂီၤသီသီမုၢ်တဝါလါတဝါန့ၣ် Hezbollah န့ၣ် ဘၣ်မနုၤဃိလဲၣ် Hezbollah န့ၣ်ဂ့ၤဒီးလၢအကျိၤအကျဲဒီးတူၢ်ဘၣ်တၢ်က့နီၤ ထံၣ်သမူက့ၤ Lebanon န့ၣ်နီၤ ဖဲလၢတၢ်ပိၢ်ထီၣ်ဝံၤ တၢ်ခးလီၤတၢ်တဆီဆီ ထံဖိကီၢ်ဖိဘၣ်ဒိဘၣ်ထံးဘၣ်စံၣ် ဒီးတၢ်ဆါဟံၣ်ပူၤန့ၣ် ပှၤဆါဒီဒူၣ် ကသံၣ်သရၣ်သ့ၣ်တဖၣ်န့ၣ် တဲဝဲဒၣ်ပှၤဆါသ့ၣ်တဖၣ်န့ၣ် နးဒိၣ်မး မ့ၢ်နီၤ တၢ်ဘၣ်ဒိသၢကထိညါ ဘၣ်ဒိသၢကထိညါ တွံၢ်လဲၤလီၤအသး တုၤဝဲဒၣ်လၢနံၤအဝဲအံၤ ဒီးလၢအံၣ်စရ့လးလဲၤခးလီၤတၢ် ကဘီယူၤမ့ၢ်ဂ့ၤ မ့ၢ်ဧါ ဘၣ်ဒိပိာ်ထွဲထီၣ်ထီၣ်ဝဲဒၣ်ပှၤခံဖဲန့ၣ်အိၣ် ဒီးဖဲမဟါဂီၤတနံၤနီၤ နကထံၣ်ဝဲဒၣ်လၢ ပှၤခိၣ်ပှၤနၢ်လၢမဟါကအုယကိးဝဲဒၣ် Ibrahim IQ တဂၤန့ၣ် အိၣ်ဖှိၣ်ဝဲဒၣ်ဖဲလၢ apartment တဖီလာ်န့ၣ်နီၤ အဝဲန့ၣ် အံၣ်စရ့လးအိၣ်ဝဲဒၣ်တၢ်ကစီၣ်လၢအတီအဃိသတးန့ၣ် အံၣ်စရ့လးပျဲလီၤဝဲဒၣ်ကဘီယူၤ F-35 တီဝဲဒၣ်မ့ၣ်ပိၢ်လၢအဃၢဒိၣ်မး မ့ၣ်ပိၢ်လၢအဃၢကတၢၢ်လီၤ အဝဲဝဲနုာ်လီၤဘျီလၢတၢ်ပူၤန့ၣ်တုၤလီၤယဲၢ်န့ၣ်မ့ၢ်နီၤ မ့ၣ်ပိၢ်ကလီၤကလးန့ၣ်တုၤလီၤဒီးကလီၤတဲာ်ဖဲတၢ်ဖီခိၣ်လီၤ တတုၤလီၤဝဲဒၣ်လၢတၢ်ပူၤယူးယီးဘၣ် ဘၣ်ဆၣ်န့ၣ် အဝဲကဘၣ်သူဝဲဒၣ်မ့ၣ်ပိၢ်န့ၣ်လၢအဃၢကတၢၢ်လၢ တၢၤလီၤတထံၣ်န့ၣ် ကတုၤလီၤဝဲဒၣ်ဆူတၢ်ပူၤယူးယီးနီၤ အဃိဒီးသံဝဲဒၣ်ဖဲဖဲန့ၣ်မဟါဒီး ပၣ်ဃုာ်ဝဲဒၣ်ဒီးအခိၣ်ကတၢၢ်တဂၤဒီးလၢအခိၣ်ဖိခဲလၢာ်ခဲဆ့န့ၣ်အဂၤ10 ဒီးလၢနံၤအဝဲအံၤကဲထီၣ်တၢ်ဝံၤလီၢ်ခံန့ၣ် မုၢ်ဝါထီၣ်ဒီးန့ၣ် Hezbollah မၤမနုၤလဲၣ် မုၢ်ဝါထီၣ်န့ၣ် Hezbollah ခးလီၤဝဲဒၣ်မျိာ်ခဲလၢာ်ခဲဆ့န့ၣ် အဖျၢၣ်100ဃၣ်ဃၣ် ခးဝဲဒၣ်ခံဝီ အခးဝဲဒၣ်တတၢတဝီန့ၣ် 25ဖျၢၣ်လၢဂီၤခီ5နၣ်ရံၣ် something လၢအဝဲသ့ၣ်အိၣ်ပာ်န့ၣ်မ့ၢ်နီၤ ဂီၤခီ5နၣ်ရံၣ် 5နၣ်ရံၣ်တခီဖဲန့ၣ် ခးဝဲဒၣ်ဖျၢၣ်20 ဒီးအဝဲခးဝဲဒၣ်မျိာ်ခဲခဲတခါန့ၣ် အကိးဝဲဒၣ်အမံၤ ယသးပ့ၤနီၣ်အမံၤတကဲး တမ့ၢ်လၢခါယူၤဆါဘၣ် လၢအသီတမံၤ အကိးဝဲဒၣ် Dali 1 Dali 2 ဟါ ယသးပ့ၤနီၣ်တကဲး မျိာ်လၢအသီတခါ ဒီးအဝဲခးဝဲဒၣ် အခးလီၤဝဲဒၣ် အခးဝဲဒၣ်ဟီဒုဒီး ကဟဲဘၣ်မနုၤဃိလဲၣ် တၢ်အဝဲအိၣ်ဝဲဒၣ်ဖဲကလံၤ Lebanon ကလံၤထံးဒီး အဝဲမ့ၢ်ခးလီၤတၢ်န့ၣ် တၢ်ကဲဘူးအီၤဒုဒီးလၢ အံၣ်စရ့လးကလံၤစိးဝ့ၢ်ဖိသ့ၣ်တဖၣ်န့ၣ် တဖျၢၣ်ဖျၢၣ်အိၣ်ဘူးဖဲန့ၣ်မ့ၢ်နီၤ ဘၣ်ကကးလီၤ. ဘၣ်ဆၣ်န့ၣ် ခးဝဲ25ဖျၢၣ်ဝံၤနီၤ အံၣ်စရ့လးဒီသဒၢဝဲဒၣ် Iron Dome defense န့ၣ် ဒီသဒၢဝဲဒၣ် န့ၣ်လၢကၠီ ဘၣ်ဆၣ်န့ၣ် အက့အခီလီၤတဲာ် ဒ်သိးပတဲန့ၣ် အက့အခီမ့ၢ်လီၤတဲာ်န့ၣ် တၢ်အူထီၣ်ကဲၤထီၣ်ကအိၣ် ကအိၣ်တၢ်တၢ်လီၤမ့ၢ်နီၤ ကအိၣ်တၢ်တၢ်လီၤ အဖီခိၣ်န့ၣ်ဒီး အိၣ်ဒီးတစိၢ်ဖိ8နၣ်ရံၣ်ဘျဲၣ်န့ၣ် Hezbollah ခးလီၤကဒီးဝဲဖျၢၣ်80ဘျဲၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ အဝဲနကွၢ်အဝဲတၢ်ဟးဂူာ်ဟးဂီၤသ့ၣ်တဖၣ်အံၤန့ၣ် အဝဲအံၤ ကဲထီၣ်တၢ်ဟးဂီၤသ့ၣ်တဖၣ်အကဲဝဲဒၣ်လၢအံၣ်စရ့လးအကီၢ်နီၤ အဝဲအံၤ သုကထံၣ်ဝဲဒၣ် ဒီးနကထံၣ်ဝဲဒၣ်လၢအဝဲ အဝဲ ခးလီၤတၢ်လၢအံၣ်စရ့လးကီၢ်ဖဲဖဲန့ၣ် ဘၣ်ဝဲဒၣ်ဖးခၢၣ်ဒၢၣ် က့အခီလီၤတဲာ် ဒီးလၢခးလီၤဝဲခံရဝီ85ဖျၢၣ်န့ၣ် Iron Dome ဒီသဒၢဝဲဒၣ်န့ၣ် ဘၣ်ဆၣ်န့ၣ် တဖျၢၣ်န့ၣ်လီၤတဲာ် တဖျၢၣ်န့ၣ်လီၤတဲာ်ဝဲဒၣ်ဒီး ဘၣ်ဝဲဒၣ်ပှၤသဝီဖိဟံၣ်ကကးဒီး တဲဝဲဒၣ်ပှၤဘၣ်ဒိဝဲဒၣ်န့ၣ် မ့ၢ်ကအုပှၤဂၤလဲၣ် ပှၤဘၣ်ဒိဝဲဒၣ်န့ၣ် ပှၤဘၣ်ဒိဝဲဒၣ်အဂၤ10ဘျဲၣ် ဒီးလၢအကျါန့ၣ် အသံအိၣ်ဝဲဒၣ်တဂၤ အသံတဂၤန့ၣ် တမ့ၢ်လၢအဘၣ်ဝဲဒၣ်ဒီးမျိာ်အသံဘၣ် ဘၣ်လၢအဝဲနီၣ်ကါဆၢကတီၢ်ဒီး နသ့ၣ်ညါလီၤ မ့ၣ်ပိၢ်တရၢအံၤ အဝဲဒၣ် missile တရၢအလီၤတဲာ် တမ့ၢ်အသီၣ်ကယီကယီနီၤ ပှၤကညီလၢထူၣ်ပျံၤသးဖုးဒီးအိၣ်ဒီး high attack တရၢန့ၣ် ဘၣ်လၢနီၣ်ကါဆၢကတီၢ်ဒီး အဝဲဒၣ်ကျိဖးဒိၣ်လီၤတဲာ်သီၣ်အံၤန့ၣ် အဝဲဖုးဘၣ်သးဒီး နီၣ်ကါလဲၤလၢတၢ်ကပၤဒီး အဝဲကါဘၣ်တဲာ်သံကဲလီၤမ့ၢ်နီၤ နာ်က့ဟဲ အ cost ဟီဒ်န့ၣ် ဟဲကဲထီၣ်သးလၢအဝဲဒၣ်အဒုၣ်ဒါခးလီၤတၢ်အဃိလီၤမ့ၢ်နီၤ အိၣ်ဝဲဒၣ်န့ၣ်လီၤ. အဃိန့ၣ် Hezbollah ခးလီၤဝဲဒၣ်ကဲန့ၣ်ဝံၤနီၤ ဒီး Hezbollah ခးလီၤတၢ်လီၢ်အကျါတတီၤန့ၣ် အဝဲ target ဝဲဒၣ် သုမ့ၢ်သ့ၣ်နီၣ်ထီၣ်က့ၤလၢအပူၤကွံာ် နနီၣ်ဘၣ်ဒံးဧါ Hezbollah ဆှၢလီၤဝဲဒၣ် drone လၢအံၣ်စရ့လး ဘျီဒုးလဲၤဒိအီၣ်ဟုၣ်ဝဲဒၣ်အံၣ်စရ့လး အဝဲဒၣ်သုးကလံၤ တၢ်လီၢ်တၢ်ကျဲလၢပကိးဝဲဒၣ် Rama David နီၤ Ramat David လၢဝ့ၢ် Haifa အအိၣ်ဝဲဒၣ်လၢ အံၣ်စရ့လးကီၢ်မုၢ်နုာ်ကလံၤထံး နီၢ်နီၢ်ကလံၤစိးတခီပၤန့ၣ်မ့ၢ်နီၤ အဝဲယိးကတၢၢ်လီၤ မ့ၢ်ဘၣ်တဲတဝီညါန့ၣ် အဝဲဒၣ် Hezbollah ခးလီၤဝဲဒၣ်တုၤလၢ အဆဲးဝဲဒၣ်ဖးယံာ်လံ အသ့ၣ်ညါဝဲဒၣ်လံမ့ၢ်ယၤ အံၣ်စရ့လးအသုးကလံၤအိၣ်တၢ်လီၢ်တၢ်ကျဲဖဲဖဲအံၤ ဒီးစုကဝဲၤအိၣ်ဖဲန့ၣ် အသ့ၣ်ညါဖးယံာ်လံ ခးဝဲတဘျုးဘျီလံတၢ်တတုၤဘၣ် နာ်က့ခးဝဲတဘျီညါအတၢ်တုၤညီ အတၢ်တုၤညီ ဒီးလီၤတဲာ် ဘၣ်ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ် Iron Dome ဒုးအိၣ်ဒၣ်ဟီ Iron Dome ဒုး defense ဒုးဂ့ၤဒၣ်ဟီ ဘၣ်ဆၣ်သနာ်က့ဒီး မ့ၢ်ဟဲအဖျၢၣ်အဖျၢၣ်ဒီး ဒုၣ်ဒါနာ်က့ဒီး အဝဲကူၣ်တၢ်နာ်က့ဒီး အခိၣ်နူာ်ဂ့ၤကဲ မ့ၢ်အခးတဘျီမ့ၢ်ကဲယဲ မ့ၢ်ခးသီတဘျီဘၣ်မၤကဲလဲၣ်ဒီး အတၢ်ကူၣ်တၢ်ဆးန့ၣ် အတၢ်အါထီၣ်ယံၤမ့ၢ်နီၤ အဃိန့ၣ်လၢဘျီဝဲအံၤဒီး အံၣ်စရ့လးဘၣ်စ့ၢ်ကီးဝဲဒၣ်န့ၣ်လီၤ. ဘျီဝဲဒီးလၢနံၤအဝဲန့ၣ် အံၣ်စရ့လး ထံဖိကီၢ်ဖိသ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးအိၣ် ဒီးဟံၣ်ဖိဃီဖိသ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးအိၣ် ဟံၣ်ဃီသ့ၣ်တဖၣ်အူထီၣ်အဝဲဒၣ်အိၣ်န့ၣ်လီၤ. အဃိသတးန့ၣ်ဒီး အဝဲ တၢ်ကလုၢ်လီၤဝဲဒၣ်လၢထံကီၢ်ဆ့ၣ်နံၤတဂ့ၤဘၣ်စ့ၢ်ဖီခိၣ်န့ၣ်နီၤ ထံဖိကီၢ်ဖိလၢအိၣ်ဘူးသ့ၣ်တဖၣ်န့ၣ် ဒ်သိးပတဲန့ၣ် စံၣ်တနီၤဒ်စံၣ်လံလၢအအိၣ်ဒံးကျါန့ၣ်နီၤ တဘၣ်ကၢၤဖှိၣ်ဝၤဖှိၣ်သးဘၣ် တဘၣ်ပာ်ဖှိၣ်သးလၢတၢ်လီၢ်ဒ်သိးမၤတၢ်အိၣ်ဖှိၣ်အမၤတၢ်သူၣ်ပှၢ်သးညီအမနုၤမတၤဘၣ်မ့ၢ်နီၤ ထီဘိန့ၣ် ကဘၣ်အိၣ်ဝဲဒၣ်ဒီးကနၣ်တၢ်ဒီးကဘၣ်အိၣ်ဘူးဝဲဒၣ်ဒီးတၢ်ပူၤလီၤ တၢ်မ့ၢ်သီၣ်တၢဒီးကဘၣ်ဝဲနုာ်လီၤလၢတၢ်ပူၤလီၤ ဘၣ်မနုၤဃိလဲၣ် အဝဲသ့ၣ်န့ၣ် ပှၤခူၣ်ပာ်န့ၢ်အီၤတၢ်ပူၤလၢကဒီသဒၢသး ကနးနးလံနီၤ အံၣ်စရ့လးသ့ၣ်တဖၣ်န့ၣ် အံၣ်စရ့လးပဒိၣ်ပပှၢ်သ့ၣ်တဖၣ်န့ၣ် အဝဲကတဲာ်ကတီၤတၢ်လၢထံဖိကီၢ်ဖိအဂီၢ်ဂ့ၤမးနီၤ မ့ၢ်က့ၤကွၢ်က့ၤန့ၣ် တဘျီတခီၣ်န့ၣ် အဝဲ Netanyahu အံၣ်စရ့လးကီၢ်ခိၣ်န့ၣ် အတၢ်ဖံးတၢ်မၤန့ၣ် အကမၣ်အိၣ် နာ်က့အတၢ်တခါန့ၣ် အဂ့ၤန့ၣ် အဝဲမၤတၢ်ခဲလၢာ်န့ၣ် ပှၤတဲအီၤလၢအလီၢ်ကီလီၢ်လၤ လီၢ်ကီအနၢ်မနုၤမတၤ ကဘၣ်ဒုးကဘၣ်ယဲၢ် ဘၣ်ဆၣ်နာ်က့လၢအဝဲလီၢ်ကီအနၢ်တခါဧိၤတကးဘၣ်န့ၣ် အဝဲမၤဝဲဒၣ်တဲာ်တဲာ်ဖျုးဖျုးလၢ အကဒီသဒၢဝဲဒၣ်အပှၤကလုာ်အထံဖိကီၢ်ဖိလီၤ. ဆၢကတီၢ်ဘၣ်လံ က့ၤကွၢ်ကဒါက့ၤအံၣ်စရ့လးန့ၣ် အ option တအိၣ်ဘၣ် လၢအဂီၢ်န့ၣ် ကျဲကဃုထၢတအိၣ်ဘၣ် ဘၣ်မနုၤဃိလဲၣ် အိၣ်ဝဲဒၣ်လၢ ဒုၣ်ဒါကဆူး အိၣ်ဝဲဒၣ်လၢဒုၣ်ဒါ အိၣ်ဝးတရံးအီၤမ့ၢ်ဧါ အဖီခိၣ်န့ၣ်ဒီး အဝဲတအဲၣ်ဒိးမၤတၢ်ဒုးဘၣ်နာ်က့တသ့ဘၣ် လၢန့ၣ်န့ၣ် ဒီယုၢ်လီၤမ့ၢ်ဧါ ခးလီၤတၢ်စဲးပြဲးစဲးပြဲး တဲပလီၢ်ဟ့ၣ်ပလီၢ်န့ၢ်ဘၣ် အဃိန့ၣ် တၢ်ကတၢၢ်န့ၣ်နဘၣ်ဒုးလီၤ. တုၤလၢဒုးလံဘျီဒုဒီး ဒ်သိးပတဲန့ၣ် အိၣ်ဒၣ် နမ့ၢ်နၢၤဒီးနနၢၤလီၤ နမ့ၢ်ရှုံးဒီးနရှုံးလီၤ အိၣ်ဒၣ်ဝဲန့ၣ်လီၤ. အဃိန့ၣ် အနီၢ်ကီၢ်န့ၣ် အကစၢ်န့ၣ် တအဲၣ်ဒိးမၤတၢ်ဒုးစ့ၢ်ဘၣ် ဘၣ်ဆၣ်သနာ်က့ဒီး ဒုၣ်ဒါအိၣ်ဝးတရံးဒီး ဒုၣ်ဒါတၢ်ကူၣ်သ့ၣ်တဖၣ်န့ၣ် တမ့ၢ်ခ့မ့ၢ်ပ့ၤဘၣ် အဝဲသ့ၣ်နာ်က့န့ၣ် အမံခ့မ့ၢ်ပ့ၤတသ့ဘၣ် ဒီး option တအိၣ်ဘၣ် တအဲၣ်ဒိးဒုးဘၣ်နာ်က့ ပှၤမ့ၢ်မိၣ်သးဒုးန့ၣ် ပှၤမ့ၢ်ဟဲမၤနၤန့ၣ် အဘျီအဘျီ နကဘၣ်ဒုးလီၤ. အဃိသတးန့ၣ်ဒီး option တအိၣ်ဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ဖဲလၢ Hezbollah ခးလီၤခးလီၤဒၣ်ဝဲအံၤ ကဲထီၣ်အူထီၣ်ဝံၤဘျီန့ၣ်န့ၣ် အဝဲဒၣ်အံၣ်စရ့လးမၤဒ်လဲၣ်. အံၣ်စရ့လးပျဲထီၣ်ဝဲဒၣ်ကဘီယူၤ F-35 အဘ့ၣ်10 ဘျဲၣ်နီၤ က့ၤယါခိၣ်ခံကဒါဝဲဒၣ် မ့ၢ် Lebanon ဧါ မ့ၢ် Hezbollah နၢ်တပၢၢ်လၢၤဘၣ်. ယါဝဲဒၣ်လၢ Lebanon အကီၢ်န့ၣ် တၢ်လီၢ်န့ၣ် 290 တီၤ, 290 တီၤ နထံၣ်သမံၤကွၢ်သုဒၣ် Lebanon တမ့ၢ်ကီၢ်လၢအဒိၣ်ထဲန့ၣ်ညါက့ဘၣ်နီၤ, နမ့ၢ်က့ၤကွၢ်လၢဟီၣ်ခိၣ်ဂီၤပူၤန့ၣ်နီၤ တမ့ၢ်လၢအကီၢ်အဒိၣ်ထဲန့ၣ်ဘၣ် ဆံးန့ၢ်အံၣ်စရ့လးကီၢ်ဒံး. အဃိန့ၣ်ဒီး တၢ်လီၢ်290 တီၤန့ၣ် အံၣ်စရ့လးပျၢ်လီၤဝဲဒၣ် ကဘီယူၤ F-35 အမဲရကၤတၢ်န့ၣ် အကဲကဘီယူၤခါန့ၣ် အခးတၢ်န့ၢ်က့ အဝဲအတီဝဲဒၣ်အတၢၤလီၤမ့ၣ်ပိၢ်န့ၢ်က့ အတီဝဲဒၣ် nuclear န့ၢ်က့ ဘၣ်ဆၣ်န့ၣ် nuclear ပတီၢ်တတုၤဘၣ်. ဘၣ်ဆၣ်သနာ်က့န့ၣ် တၢ်ကစီၣ်တဲဝဲဒၣ်လၢခးလီၤတထံၣ်န့ၣ် တၢ်လီၢ်290 တီၤန့ၣ် Lebanon ကီၢ်တဘ့ၣ်န့ၣ် ခုၣ်ထီၣ်ကဲၤထီၣ်ညါန့ၣ် တလီၤဆီဒီးပှၤခးလီၤသးလၢ nuclear ဘၣ်. တၢ်ကစီၣ်တဲဝဲဒၣ်န့ၣ်မ့ၢ်နီၤ မ့ၢ်တၢ်လၢအနးကတၢၢ်တဘျီလၢအံၣ်စရ့လးန့ၣ် အဝဲဒၣ်လဲၤခးဝဲဒၣ် Hezbollah မ့ၢ်ဂ့ၤဒီး ဘၣ်ဃုာ်ဒီး Hezbollah ဖဲန့ၣ် ဘၣ်ဃုာ်ဒီး Lebanon ဖဲန့ၣ် အနးကတၢၢ်တဝီညါန့ၣ်လီၤ. ဒီးသူဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် လၢပကတဲတ့ၢ်မးလၢအမဲရကၤဟ့ၣ်လီၤလၢအဃၢကတၢၢ်န့ၣ်လီၤ. အဝဲလဲၤစၢၤလီၤဝဲဒၣ်လၢ Lebanon န့ၣ် Lebanon န့ၣ် အဃိန့ၣ် 290 တီၤဒုး ပတတဲလၢၤဘၣ်မ့ၢ်နီၤ ဘၣ်ဒိတသံဒုးကအိၣ်ဖးရး ဘၣ်ဆၣ်သနာ်က့ဒီး မ့ၢ်သံပှဲၤဂၤဘၣ်ဒိပှဲၤဂၤလံ ပတသ့ၣ်ညါဘၣ်. တၢ်ကစီၣ်တတဲဘၣ် တဲတဲဝဲဒၣ်ပှဲၤပှဲၤန့ၣ်လီၤ လၢအံၣ်စရ့လးက့ၤမၤခိၣ်ခံဒါန့ၣ်လီၤ. ဒီးလၢအံၣ်စရ့လးမၤဝဲဒၣ်တၢ်ရဲၣ်တၢ်ကျဲၤဒ်အံၤအဖီခိၣ်န့ၣ် မ့ၢ်ဒၣ်လၢ အအိးထီၣ်ကျဲလံ အိးထီၣ်ကျဲလံ. ဘၣ်မနုၤအဃိလဲၣ် တၢ်တချုးလၢနကနုာ်လီၤလၢခီၣ်ဒုဒီး တၢ်လၢနကဘၣ်မၤပျီဆိ နကဘၣ်မၤရှဲဆိဒု နကဘၣ်မၤပျီမၤရှဲမ့ၢ်နီၤ. ယဆိကမိၣ်သးလၢပှၤလၢအဒုးဘိတၢ်ဒီးအနၢ်ကပၢၤလီၤ တၢ်ကစီၣ်တဲဝဲဒၣ်ကဲန့ၣ်မ့ၢ်နီၤ. ယဲဒ်ယတဒုးဘိဝဲဒၣ်ယၤတဘၣ်ဘၣ် နာ်က့ယကနၣ်ယတယာ်ဘၣ်လီၤမ့ၢ်နီၤ. လၢတၢ်ကစီၣ်ပာ်ဖျါဝဲဒၣ်န့ၣ် အဝဲဒၣ်အံၣ်စရ့လးမၤတၢ်မနုၤလဲၣ် September 18 သီ 19 သီ 22 သီ အဝဲမ့ၢ်ယၤ အိးဟိထီၣ်ကျဲကျဲကျဲခွဲပျီဝဲဒၣ်ကျဲသ့ၣ်တဖၣ်န့ၣ် ကယီကယီဒီး ကဝဲနုာ်လီၤလၢခီၣ်ဘျီန့ၣ် ကသ့တၢ်လီၢ်လီၤ. ကသ့တၢ်လီၢ်လီၤန့ၣ် ကဃ့ဝဲဒၣ် deal လီၤ. ဃ့ဝဲဒၣ် deal ဒ်သိးလၢကတဲသကိးလီၤ. နကအၢၣ်လီၤယၤကဲလဲၣ် နကပတုာ်လၢနကခးလီၤယၤ နမ့ၢ်တပတုာ်ဘၣ်န့ၣ် ယကဟံးနတၢ်လီၢ်လီၤ ယကဝဲနုာ်လီၤ သ့ဝဲဒၣ် Lebanon သ့ၣ်တဖၣ်န့ၣ် အါထီၣ်အါထီၣ်န့ၣ်လီၤ. အဃိသတးန့ၣ်ဒီး ပကနၣ်လၢကနၣ်က့ၤက့ၤန့ၣ် တၢ်ကစီၣ်န့ၣ် ဟူဝဲဒၣ်ထဲလီၤလၢ အံၣ်စရ့လးဒီး Hezbollah လီၤ. Lebanon တဒူၣ်န့ၣ်ဟီဒ်န့ၣ် မ့ၢ်အပျံၤအံၣ်စရ့လး မ့ၢ်အပျံၤ Hezbollah ပတသ့ၣ်ညါဘၣ်နီၤ. ပြဿနာ ဟီဒ်ဒီး ဒ်သိးပတဲန့ၣ် ကဲထီၣ်သးလၢ Hezbollah ဒီးအံၣ်စရ့လး တမ့ၢ်လၢ Lebanon ဒီးအံၣ်စရ့လးဘၣ်. အဃိသတးန့ၣ်ဒီး ခဲခဲအံၤဒ်ဒီး ပှၤလၢအဘၣ်တူၢ်ဘၣ်တၢ်န့ၣ် ထံဖိကီၢ်ဖိလၢ Lebanon လီၤ. နမ့ၢ်လဲၤပူၤ အံၣ်စရ့လးနမ့ၢ်လဲၤပူၤ လၢတၢ်ဂ့ၢ်ဒ်အံၤအဃိန့ၣ် အံၣ်စရ့လးန့ၣ် ဒ်သိးပတဲန့ၣ် option လၢအဂီၢ်တအိၣ်ဘၣ်ဒီး မ့ၢ်မၤဝဲဒ်အံၤသပှၢ်ကတၢၢ်န့ၣ် တၢ်ကမၣ်ကလီကဒီးလၢအခိၣ်လီၤမ့ၢ်ဧါ. ဒီးလၢယါန့ၣ် Netanyahu န့ၣ်နီၤ ဒုးတၢ်လၢ Gaza ဖဲဖဲန့ၣ် ဒုးတၢ်လၢ ခဲကဲန့ၣ် စးထီၣ်လၢ Hezbollah န့ၣ်မ့ၢ် တၢ်သ့ၣ်တဖၣ်န့ၣ်နီၤ crime သ့ၣ် ပှၤကလူၤဖီၣ်အီၤ ပှၤကလူၤစူအီၤ ပှၤကလူၤ တၢ်ကမၣ်ကလူၤပိာ်အခံဒီဒူၣ်နီၤ တၢ်ဒုးမ့ၢ်ဝံၤမ့ၢ်ဂ့ၤ တဝံၤမ့ၢ်ဂ့ၤမ့ၢ်ဧါ. ဘၣ်ဆၣ်သနာ်က့ ဒ်သိးပတဲန့ၣ်နီၤ option လၢအဂီၢ်တအိၣ်ဘၣ် တၢ်လၢကဘၣ်မၤဒီး မၤလီၤ လွဲလီၤ ကွၢ်နုာ်လီၤဒုးလီၤ ဒီးစးထီၣ်ဝဲဒၣ်လံ. ဒီးလၢယါန့ၣ် အဝဲ တၢ်ကစီၣ်နၤ တၢ်ကစီၣ်န့ၣ် အဝဲ တၢ်လၢ Al Jazeera တၢ်ကစီၣ်န့ၣ် အကဲဝဲဒၣ် Middle East တၢ်ကစီၣ် အဝဲအသန့ၤအိၣ်ဝဲဒၣ်လၢ Gaza မ့ၢ်နီၤ. အကဲဝဲဒၣ် Gaza အတၢ်ကစီၣ် ဘၣ်ဆၣ်န့ၣ် တၢ်လၢ Al Jazeera တၢ်ကစီၣ်န့ၣ် တၢ်ကစီၣ်တနီၤနီၤန့ၣ် သမူသကိးသ့ၣ် ဒ်သိးလၢမ့ၢ် Fox ဧါ မ့ၢ် BBC ဧါ မ့ၢ်အဝဲ CNN ဧါ မနုၤဧါတကျါန့ၣ် တၢ်ကစီၣ်ဘၣ်တနီၤနီၤန့ၣ် နကနၣ်န့ၣ် အဝဲဒ့ခံတခီပၤ အဝဲတဲဂ့ၤတၢ်တခီပၤ အဝဲတဲအၢတခီပၤနီၤ ဒ်သိးယၤန့ၣ် တဘျီဘျီ ယမ့ၢ်တဲတၢ်ကစီၣ်ဝဲတဲယၤ နတဲဂ့ၤတၢ်ဒူၣ် တမ့ၢ်ကဲဘၣ်နီၤ တဘျီတခီၣ်န့ၣ် လဲၤကွၢ်တၢ်ကစီၣ်မ့ၢ်ဒ့ခံယဲ နဘၣ်လဲၤဒ့ခံန့ၣ် ဘၣ်ဆၣ်န့ၣ် တၢ်လၢ Al Jazeera တၢ်ကစီၣ်န့ၣ် အဝဲတဒ့ခံနီတပၤဘၣ်. တၢ်မ့မ့ၢ်ဒီးမ့ၢ်လီၤ တၢ်မ့ၢ်ဘၣ်ပှၤတဂၤန့ၣ်ဒီးပှၤတဂၤန့ၣ်လီၤ. အံၣ်စရ့လးမ့ၢ်တဘၣ်ဘၣ်တဲ အံၣ်စရ့လးတဘၣ်ဘၣ်လီၤ. အံၣ်စရ့လးမ့ၢ်ဘၣ်ဒီးတဲ အံၣ်စရ့လးဘၣ်လီၤ. လၢအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘျၢဒီး ဖျါတလၢ ယိတလၢ တီတလၢအဖီခိၣ်န့ၣ် လၢအပူၤကွံာ်န့ၣ် အံၣ်စရ့လးမၢအပံးဝဲဒၣ်တၢ်ကစီၣ်တဘျီလံ. ဘၣ်ဆၣ်န့ၣ် ခဲကဲထီၣ်ဒီးသးအသီတဘျီလံ ခီဖျိသးလၢအပူၤကွံာ် 10, 22 သီ တမ့ၢ်ဘၣ် တမ့ၢ်ထဲ 22 သီဘၣ် ကိးမုၢ်နံၤဒဲးန့ၣ် တၢ်ပှၤမၤတၢ်ကစီၣ်မ့ၢ်ဧါ Al Jazeera န့ၣ် အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢအဝဲသ့ၣ်လဲၤဟံးန့ၢ်ဝဲဒၣ်လၢအနီၢ်ကစၢ်လၢတၢ်ဒုးပျီပူၤန့ၣ် ဒီးတဲဝဲဒၣ် တၢ်နာ်ကတၢၢ်ဖဲမဟါတနံၤန့ၣ် အဝဲတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ Gaza တၢ်ဒုးန့ၣ် ပက့ၤဝဲဒၣ်လၢ Gaza တစဲးဖိ Gaza တၢ်ဒုးခဲခဲအံၤန့ၣ် အဝဲဒၣ် ပှၤသံနီၤ ပှၤသံလွံၢ်ကလးဘျဲၣ်ယၤ လွံၢ်ကလးဘျဲၣ် လွံၢ်ကလးဘျဲၣ်န့ၣ် အအါဝဲဒၣ်လၢပိာ်မုၣ်သးပှၢ်ဒီးဖိသၣ် Palestine ဖိသ့ၣ်တဖၣ်န့ၣ်မ့ၢ်နီၤ ပှၤတရၢန့ၣ် ပာ်ဝဲဒၣ်လၢ innocent တမ့ၢ်ဝဲဒၣ် Hamas ဘၣ် တမ့ၢ်ပှၤဖီၣ်တၢ်စုတဝဲဘၣ် တဘၣ်ဃးဝဲဒၣ်ဒီး ထံဒိၣ်ကွၢ်သဲးတၢ်နီတမံၤဘၣ်နီၤ အဖီခိၣ်န့ၣ်ဒီး ပှၤသံအါဝဲဒၣ်ဖီခိၣ်န့ၣ်ဒီး တဲဝဲဒၣ်လၢ အံၣ်စရ့လးအတၢ်လဲၤဝဲနုာ်လီၤခးတၢ်လၢ Gaza ပူၤန့ၣ် သံအါဝဲဒၣ်လၢဖိသၣ်န့ၣ်လီၤ. အဃိန့ၣ် နတဲကဲအံၤဒုၣ်တၢ်အံၣ်စရ့လးဘၣ်ဒိဝဲမ့ၢ်ဧါ. အဃိန့ၣ်ဒီး တၢ်လၢပဘၣ်ပာ်သူၣ်ပာ်သးန့ၣ် ပဘၣ်ဆိကမိၣ်န့ၣ် တမ့ၢ်ထဲအံၣ်စရ့လးဘၣ်နီၤ ပှၤဖဲလဲၣ်တဂၤလဲၣ် ကီၢ်ဖဲလဲၣ်တဘ့ၣ်လဲၣ် မတၤဒုးကရၢဖဲလဲၣ်ဖုလဲၣ် တုၤလၢအဒုးတၢ်လံဘျီန့ၣ် အဝဲ ပကတဲလဲၣ် အတၢ်တဂ့ၤဘၣ်ကျါန့ၣ် နဘၣ်ပာ်ဖျါဘၣ်မ့ၢ်နီၤ နဘၣ်ပာ်ခူသူၣ်ယ့ၢ်သု မ့ၢ်ဧါ နဘၣ်ပာ်ခူသူၣ် မ့မ့ၢ်သိးလၢအံၣ်စရ့လးန့ၣ် အဝဲသ့ၣ်အပှၤကစၢ်တၢ်ကစီၣ်ဖိဒါရ့လၢမ့ၢ်ပာ်ဖျါတၢ်ကစီၣ်န့ၣ် နလဲၤကွၢ်ဝဲဒၣ်လၢ Jerusalem အတၢ်ကစီၣ်န့ၣ် အဝဲတဲဝဲဒၣ်န့ၣ် ဒ်သိးလၢအမ့ၢ်လဲၤမၤသံဝဲဖိသၣ်တဂ့ၤ မတၤသ့ၣ်န့ၣ် အတကွဲးဖျါဝဲဘၣ် အတတဲဝဲဘၣ်တၢ်ဒုးနီၤ တဲဝဲဒၣ်ထဲလၢမၤသံ Hamas မ့ၢ်အသ့တၢ်လီၢ်အမနုၤအမတၤ ကဘၣ်တဲထဲဂ့ၤလီၤမ့ၢ်နီၤ အဃိန့ၣ် အတဂ့ၤဘၣ်တကအိၣ်ဘၣ်ဆၣ်န့ၣ် ပှၤကိးဂၤဒဲးန့ၣ် ဂုာ်ကျဲးစၢးပာ်ခူသူၣ်ဝဲဒၣ် အတၢ်တဂ့ၤဘၣ်လီၤ. အဃိန့ၣ် အဝဲ Al Jazeera တၢ်ကစီၣ်ဒီး အနာ်ကတၢၢ်မဟါန့ၣ်န့ၣ် အဝဲလဲၤတဲဝဲဒၣ်လၢတၢ်ကစီၣ်ပူၤဒီး ပှၤဖးဘၣ်လၢခိၣ်ဒီဖျၢၣ်ဒီးပှၤသ့ၣ်ညါ မ့ၢ်ယါ အဃိန့ၣ်ဒီး မၤဒ်လဲၣ် တၢ်ကလုၢ်လီၤ တၢ်ကလုၢ်လီၤဝဲဒၣ်လၢတနံၤညါအံၤန့ၣ် အဝဲ commando နီၤ IDF သုး commando န့ၣ် လဲၤဝဲနုာ်လီၤဝဲဒၣ်လၢ West Bank ပူၤဝ့ၢ်တဖျၢၣ် ဝ့ၢ်တဖျၢၣ်န့ၣ် ကိးမံၤတဘၣ်သးပ့ၤနီၣ်စဲး အလဲၤဝဲနုာ်လီၤလၢ နကထံၣ်ဝဲဒၣ်ဖဲအံၤ တၢ်တခါအံၤသ့နီၤ အကဲထီၣ်သးလၢ West Bank ပူၤနီၤ လဲၤဝဲနုာ်လီၤဘျီဒုန့ၣ် တဲဝဲဒၣ်တၢ်ကလုၢ်လီၤလၢ Al Jazeera တၢ်ကစီၣ်သန့တခါအံၤန့ၣ် သုကဘၣ်ပံးဝဲဒၣ် 45 သီန့ၣ်လီၤ. ကိးညါဒ်လၢပှၤတမၢအပံးလီၤစိၤလီၤထီဘၣ် ပှၤဟ့ၣ်အီၤတၢ်ဆၢကတီၢ် 45 သီ လၢနသုတဘၣ်မၤတၢ်ကစီၣ်ဘၣ်. လၢနဒိၣ်ဘၣ်လၢမၤတၢ်ကစီၣ်တဲတၢ်ကစီၣ်ထီလီၤ microphone ဘၣ်ဖၢဒီးမ့ၢ်ယါ IDF မိၤစိၤမိၤကၠါတနီၣ်သး IDF သုးဝဲနုာ်လီၤဘျီဒု commando သုးဝဲနုာ်လီၤဒီးပှၤသ့ဂ့ၤအမၤ ပှၤသ့ဂ့ၤ earphone အမနုၤအမတၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမ့ၢ်ယါ ပှၤသ့တၢ်လၢာ်ကၠီ ပှၤတဲလၢ45 သီတီၢ်ပူၤန့ၣ် နတဘၣ်မၤတၢ်ကစီၣ်ဘၣ်. အန့ၣ်ကဲထီၣ်သးလၢ West Bank ပူၤ ဘျီဒီးအဝဲအခိၣ်မ့ၢ်အံၤ Al Jazeera တၢ်ကစီၣ်သန့အခိၣ် လၢအဝဲမၤမူဒါဖဲ တၢ်လီၢ်ဝဲန့ၣ်မ့ၢ်နီၤ. ဒီးအဃိသတးန့ၣ်ဒီး ကတြၢဒီးလံ အဘျီဒုဒီး ထံၣ်ကဒီးဝဲဒၣ်လၢ အံၣ်စရ့လးန့ၣ် သူဝဲဒၣ် power သ့ၣ်တဖၣ်န့ၣ်လၢတဘၣ်ဘၣ်မ့ၢ်နီၤ. အဝဲသူဝဲဒၣ် power သ့ၣ်တဖၣ်န့ၣ်လၢတဘၣ်ဘၣ်ဒီး အဝဲမၤဘၣ်ဒိဝဲဒၣ်ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် တၢ်ခွဲးတၢ်ယာ်န့ၣ်လီၤ. ဒီးအဃိသတးန့ၣ် ပှၤကဲထီၣ်ဝဲဒၣ်ပှၤမၤတၢ်ကစီၣ်ဖိတရၢနာ်က့တဘီၣ်ဘၣ်နီၤ, ကဘၣ်အိၣ်လၢတၢ်ဘၢၣ်စၢၤ ကဘၣ်လဲၤလၢတၢ်ဒုးပျီ, တဲတၢ်နာ်က့န့ၣ် ကဘၣ်မ့ၢ်ဘၣ်ပှၤသးက့ မ့ၢ်တဘၣ်ပှၤသးဘၣ်ဒီး နကဘၣ်ပှၤဖီၣ်နၤလၢလီဟီ မ့ၢ်မနုၤအမတၤ, ဘၣ်ကွၢ်ဆၢၣ်မဲာ်ဒၣ်က့ အိၣ်ထီၣ်စ့ၢ်ကီးဝဲဒၣ်မ့ၢ်နီၤ. အန့ၣ်တခါ လၢပတဲဘၣ်န့ၣ်လီၤသး ကဲထီၣ်ဒီးအသးဝဲလၢနံၤအဝဲအံၤနီၤ. အဃိန့ၣ်လၢနံၤအဝဲအံၤ Hezbollah ဒီးအံၣ်စရ့လးဒုးလီၤအသးဒုးဖးကၠါညါနီၤ, ထံၣ်သမံဂ့ၤမးတဘူၣ်ဘၣ် အဝဲဒၣ်လၢတၢ်လီၢ်290 တီၤလၢ အဝဲဒၣ်အံၣ်စရ့လးပျဲထီၣ်ဝဲဒၣ်ကဘီယူၤ F-35 အဘ့ၣ်10 ဘျဲၣ်လဲၤခးလီၤဘူၣ်ဘၣ်ဘူၣ်ဘၣ်နီၤ နါမလဲၤဘူၣ်, ကယဲၢ်မ့ၢ်သ့ၣ်ညါဝဲဒၣ်ဒုၣ်ဒါအိၣ်တၢ်လီၢ်ဆီလီၤစု, တၢ်နခးလီၤယၤမ့ၢ်ယၤ အံၣ်စရ့လးဘျးဘၣ်တဘၢဘၢန့ၣ်ယၤန့ၣ် အံၣ်စရ့လးကပျဲယၤမ့ၢ်ယၤ, အဃိန့ၣ် အံၣ်စရ့လးက့ၤမၤခိၣ်ခံကဒါက့ၤ, အဃိန့ၣ်ဒီး အတၢ်ဖျဲန့ၣ် လီၤတံၢ်လံ ကဘၣ်နုာ်လီၤလၢခီၣ်ကျဲ, ကဘၣ်သ့ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. က့ၤကွၢ်က့ၤဒီးလၢ Hezbollah နီၤ, Hezbollah န့ၣ် အသ့ၣ်ညါဝဲ, ပကတဲလဲၣ် မ့ၢ်မၤန့ၣ် ဘၣ်မၤမ့ၢ်တဲာ် နဆိကမိၣ် Hezbollah န့ၣ် မ့မ့ၢ်ထဲ Hezbollah တဖုန့ၣ် အတမ့ၢ်လၢအကနၢၤအံၣ်စရ့လးဘၣ်, အကဘီယူၤတအိၣ်တၢ်တအိၣ်ဘၣ်, ဒီးလၢ Lebanon န့ၣ် အအိၣ်ဒီးအ defense မ့ၢ်ဧါ, Hezbollah န့ၣ် လၢအပူၤကွံာ် ပနၢ်ဟူမးလၢတၢ်ကစီၣ်တဲဝဲလၢယတဲလီၤသုမ့ၢ်သ့ၣ်နီၣ်ထီၣ်က့ၤန့ၣ် တဲဝဲဒၣ်လၢ Iran ဆှၢန့ၢ်သး defense ဒီး အံၣ်စရ့လးအကဘီယူၤလဲၤပှဲၤဘျီလံလီၤ, အ defense တမၤတၢ်မ့ၢ်ဧါ, ဒီးအကတၢၢ်တဘျီအံၣ်စရ့လးလဲၤလီၤ ကဘီယူၤဘ့ၣ်တဆံဘ့ၣ် အ defense လဲၤပလီၢ် အ defense တမၤတၢ်, အဃိသတးန့ၣ်ဒီး နက့ၤကွၢ်က့ၤလၢ အဝဲဒၣ်တၢ်စုတၢ်ကဝဲၤအပတီၢ်နာ်က့န့ၣ် ညါလံ, အဃိသတးန့ၣ် Hezbollah န့ၣ် အမ့ၢ်သးအဲၣ်ဒိး နီၢ်ကီၢ်န့ၣ် အအဲၣ်ဒိးဒုးအံၣ်စရ့လးနာ်က့ အသ့ၣ်ညါဝဲလၢအတနၢၤဘၣ်, အမ့ၢ်ဒုးအံၣ်စရ့လးန့ၣ် ကဘၣ်ဆီတလဲဝဲဒီး ပကတဲလဲၣ် ကဘၣ်ဆီတလဲဝဲဒီးသးသမူ ကဘၣ်လီၤဝဲဒၣ်အပှ့ၤဒိၣ်ဒိၣ်လီၤ, ကဘၣ်ပျဲနုာ်လီၤအသုးသ့ၣ်တဖၣ်န့ၣ် တဲဝဲသးသုးအိၣ်ပှဲၤကလီၢ်ပှဲၤကလီၢ်, ကဘၣ်ပျဲနုာ်လီၤလၢခီၣ်ဒီးကဘၣ်ဒုးကဲန့ၣ်လီၤနီၤ, အိၣ်ခးကၠိလီၤ အိၣ်ခးကၠိလီၤကဲန့ၣ် အံၣ်စရ့လးမ့ၢ်လဲၤဝဲနုာ်လီၤခးန့ၣ် လီၤတံၢ်လံ အကကဲထီၣ်သးဒ်သိးလၢတၢ်ဒုးလၢ Gaza ပူၤလီၤ, အဝဲမ့ၢ်တမၤဝဲဒၣ်လၢတဲာ်တဲာ်ဘၣ်မ့ၢ်နီၤ, အဝဲမ့ၢ်မၤခးကၠိခးကၠိ အံၣ်စရ့လးမ့ၢ်ဝဲနုာ်လီၤဒီး အဝဲကမၤသးဒ်သိးတၢ်ဒုးလၢ Gaza ပူၤလီၤ, အဃိန့ၣ် အဝဲန့ၣ်မ့ၢ်အဲၣ်ဒိးခးဝဲဒၣ် အံၣ်စရ့လးသပှၢ်ကတၢၢ်လၢ အဲၣ်ဒိးနၢၤဝဲယဲန့ၣ်နီၤ ကဘၣ်ပျဲလီၤအသုးပှဲၤကလီၢ်န့ၣ် ဝဲနုာ်လၢခီၣ်ဘျီ တၢ်ကဘီယူၤတအိၣ် အ drone တအိၣ်မ့ၢ်န့ၣ်နီၤ အ drone တအိၣ်တၢ်ဟီလၢ Iran ဟ့ၣ်လီၤအီၤ တၢ်အ sponsor က့ၤ Iran ဒ်သိးပတဲန့ၣ်မ့ၢ်နီၤ, အန့ၣ်တခါ အဃိန့ၣ် ပကကွၢ်ဒံးတဝံၤဒံးဘၣ် အဝဲအံၤလၢအသီတနံၤပိာ်ထွဲထီၣ်ခံ နၤခးယၤခးမ့ၢ်ဧါ, Hezbollah ဒုးခးလီၤအမျိာ်လၢန့ၣ် က့ၤဆှၢလီၤဒီးကဘီယူၤ မ့ၢ်ဧါ, အဃိဒီးနဲနကဘီယူၤတအိၣ် ပှၤကဘီယူၤအိၣ်ဂၤဒီး အဆိကမိၣ်သးကသါဒိၣ် အံၣ်စရ့လးဟီဒီး ခဲကနံၣ်က့ဒီး ဒ်သိးတဲန့ၣ်နီၤ အဝဲ Iron Dome ဒုဒီး အဖျၢၣ်အဖျၢၣ်အလၢဒီး ဘၣ်ဒီးတၢ်န့ၣ်တမၤတၢ်တချုးလၢကိးဖျၢၣ်လၢစ့ၢ်ကီးဘၣ်, ဒီးခဲကနံၣ်အံၤန့ၣ် ပကတဲဒ်မးလၢ Hezbollah အသိၣ်အမှံၤအတမူတကိးလၢပသ့ၣ်ညါဝဲဒၣ်န့ၣ် က့ၤကွၢ်ကဒါက့ၤ Yemen Houthis နာ်က့န့ၣ် သီၣ်ထီၣ်လံ တဲဝဲဒၣ်သးဝဲနာ်က့န့ၣ် ဝဲဒၣ်နာ်က့န့ၣ် ပ ready ဝဲဒၣ်လၢပကနုာ်လီၤလၢခီၣ်ကျဲလီၤ တဲဝဲဒၣ်, ပကနုာ်လီၤလၢခီၣ်ကျဲကနုာ်လီၤဝဲဒၣ် မ့ၢ်ကလဲၤနုာ်လီၤကဲကဲလဲၣ် အအိၣ်တၢ်န့ၣ်ကၢကလၢာ်မ့ၢ်ဧါ, ကဟဲလၢကဘီဧါ မ့ၢ်ကဟဲလၢကဘီယူၤဧါ တသ့ၣ်ညါဘၣ်, မ့ၢ်က့ၤကွၢ်လၢ Syria ဒု မ့ၢ်ဟဲသးဟဲဝဲဒု ဟဲဝဲသ့ဒံး, တၢ်ဟီၣ်ခိၣ်ကဲဘူးလိာ်သးမ့ၢ် နက့ၤကွၢ်လၢ Yemen န့ၣ် အိၣ်ကၠီၤစူၤဝဲဒၣ်ဒီး Saudi Arabia ကီၢ်ဖးလဲၢ်ကံတဘ့ၣ်, ဘၣ်ဆၣ်န့ၣ် တဲဝဲဒၣ်ဝဲနာ်က့ အတၢ်ကူတၢ်ဆးကအိၣ်အသးသ့ၣ်ညါဘၣ်နီၤ, တဲဝဲဒၣ်ဝဲနာ်က့ ပ ready လၢပကဝဲနုာ်လီၤလၢခီၣ်ကျဲလီၤ, အဃိန့ၣ်န့ၣ် Hezbollah မ့ၢ်ဝဲနုာ်လီၤဖဲန့ၣ် ဒီးလၢန့ၣ်န့ၣ် Hamas လၢ Gaza ပူၤတရၢန့ၣ် ကစုကစုလၢတၢ်ပူၤန့ၣ် ဒီးလၢအဝဲ Syria ဖဲန့ၣ် ဒီး Iran ဖဲန့ၣ် အဃိသတးန့ၣ် သ့ၣ်နီၣ်ဝဲဒၣ်အံၣ်စရ့လးတၢ်ထုကဖၣ်မ့ၢ်နီၤ အဝဲဒၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဖးနးညါခဲခဲအံၤမ့ၢ်နီၤ အဝဲဖျဲး ဒုးတၢ်သ့ထံဆးလီၤ, လဲၤတၢ်လၢကစၢ်ယွၤအဂံၢ်ဘါ, ဘၣ်ဆၣ်သနာ်က့ ပဘၣ်သ့ၣ်နီၣ်လၢတၢ်ထုကဖၣ်ယဲနီၤ, တဘၣ်ယိၣ်ဘၣ်ယိၣ်တမ့ၢ်က့ဘၣ် တဘၣ်ယိၣ်ဝဲတမ့ၢ်က့ဘၣ် ဘၣ်မနုၤဃိလဲၣ်န့ၣ် က့ၤကွၢ်က့ၤ တၢ်အိၣ်သးခဲခဲအံၤန့ၣ်န့ၣ် တၢ်နာ်လၢအဂီၢ်တစဲးဖိမ့ၢ်နီၤ ဒ်သိးပတဲန့ၣ် ခဲခဲမးဒၣ် အဝဲဒၣ် Iron Dome တမၤတၢ်ဘၣ်တဖျၢၣ်ဒီးလီၤတဲာ်မ့ၢ်ဧါ, ဒီးဒုၣ်ဒါသ့ၣ်တဖၣ်န့ၣ် သ့ၣ်ညါစ့ၢ်ကီးဝဲဒၣ်အတၢ်ခူသူၣ် သ့ၣ်ညါစ့ၢ်ကီးဝဲဒၣ်အသုးအိၣ်တၢ်လီၢ်တၢ်ကျဲ ဒီးဂုာ်ကျဲးစၢးခးလီၤဝဲဒၣ်စ့ၢ်ကီးမ့ၢ်နီၤ အဃိန့ၣ် ဒုၣ်ဒါဒီးတမံခ့မံသပ့ၤစ့ၢ်ကီးဘၣ်, ဒီးလၢပကလဲၤဝဲဒၣ်ဆူမဲာ်ညါတခါ ဖဲအံၤ လၢ Iran နီၤ ယကဒုးန့ၢ်တၢ်ကီလၢကတၢၢ်တဘ့ၣ် အဝဲအံၤသမူသကိးသ့ၣ် ဒီးလီၤမၢ်လီၤ ခီဒံးခီဒံး ဆဲးလၢယတၢ်တန့ၢ်ခီဒံး ခီဆိဖိ တကျိးသံလၢၤဘၣ်. ဖဲဖဲအံၤန့ၣ် နကထံၣ်ဝဲဒၣ် drone တခါအံၤ ပကိးဝဲဒၣ်လၢ Iran Shahed 136B မ့ၢ်နီၤ အဝဲတ့ထီၣ်ဝဲဒၣ်လၢ model အသီတခါ လၢအဟ့ၣ်လီၤဝဲဒၣ် အဟ့ၣ်လီၤဝဲဒၣ် Iran, sorry, အဟ့ၣ်လီၤဝဲဒၣ် Russia ခါန့ၣ် အကိးဝဲဒၣ်လၢ Iran ဝဲလဲၣ် အကိးဝဲဒၣ်လၢ Shahed 136 လီၤ. တၢ်တခါအံၤန့ၣ် အကဲဝဲဒၣ်လၢ new kamikaze drone လၢအကိးဝဲဒၣ် 136B, 136B တခါအံၤန့ၣ် တ့ထီၣ်ဝဲလၢအသီတခါ ဒီးအဂ့ၤဒိၣ်န့ၢ်ဝဲဒၣ်လၢဟ့ၣ်လီၤဝဲဒၣ် Russia တခါဒံး, ဒီးတနံၤညါအံၤ Iran ပာ်ဖျါဝဲဒၣ်မ့ၢ်နီၤ drone တခါအံၤနီၤ, ယကဒုးနဲၣ်ဝဲဒၣ်သုတၢ်ဂီၤမူဖဲတစဲးဖိ, အဝဲပာ်ဖျါထီၣ်ဝဲဒၣ်အစုကဝဲၤသ့ၣ်တဖၣ်န့ၣ် မ့ၢ်လဲၤအိၣ်ဖဲလဲၣ် ယတကျၢၤလၢၤဘၣ်, တၢ်ဂီၤမူသ့ၣ်တဖၣ်န့ၣ် ယတထံၣ်လၢၤဘၣ်, တၢ်တခါအံၤမ့ၢ်အံၤ အဝဲ Iran ကီၢ်ခိၣ်အသီတဂၤအံၤနီၤ တၢ်တဂၤအံၤ တဲဝဲဒၣ်လၢဝဲဒၣ်ဒုး delay delay မ့ၢ်နီၤ ဒုၣ်ဒါသ့ၣ်တဖၣ်ဒုးပကဘၣ်ဒုးအီၤလီၤ အဒုၣ်ဒါသ့ၣ်ညါလၢအံၣ်စရ့လးမ့ၢ်ဧါ, အဃိန့ၣ် အဝဲသ့ၣ်တဖၣ်န့ၣ် ခဲန့ၣ် ထီၣ်ဖိလီၤခိၣ်ကီၢ်လၢ မ့ၢ် အဝဲဒၣ် Hezbollah မ့ၢ်လၢ Syria မ့ၢ်လၢ Yemen မ့ၢ်လၢ Hamas န့ၣ် ကူၣ်တၢ်လဲၤလိၤလီၤ တမူတကိးသ့ၣ် ကူၣ်တၢ်လဲၤလိၤဒီး လၢနံၤအဝဲအံၤန့ၣ် အဝဲပာ်ဖျါဝဲဒၣ်အ drone အသီတခါ လၢပကိးမ့ၢ်ကိးဝဲဒၣ် drone Shahed 136B န့ၣ် အတၢ်ယူၤတၢ်န့ၢ်ဝဲလၢအကံလိ 4000 ညါ drone ဒီးယူၤပသံတၢ်န့ၢ်လၢကံလိ 4000 ညါ တလီၤဆီဒီးကဘီယူၤန့ၣ်နီၤ, တမ့ၢ်ဒ်သိးလၢ drone ပကိးဝဲဒၣ် MQ-9 Reaper လၢအမဲရကၤဒိဟးကွၢ်စူၣ်တၢ်တရၢတမ့ၢ်ဘၣ်, မ့ၢ် drone အယူၤယံၤအီၤဒီးပတဲတမံၤမ့ၢ်နီၤ, drone တကျါဟီန့ၣ် အကဲလၢ drone လီၤလၢအကွံာ်သံလိာ်သး drone ခးတၢ်တရၢန့ၣ်လီၤမ့ၢ်နီၤ, ဒီးယူၤပသံတၢ်န့ၢ်လၢ 4000 ညါ မ့ၢ်အမံၤက အလီၤနးက နာ်က့အတဲဝဲဒၣ်ကန့ၣ်မ့ၢ်နီၤ အဃိန့ၣ် မ့ၢ်ဝဲဒၣ် drone လၢ အဝဲဒၣ် အဆိကတၢၢ်လၢဟီၣ်ခိၣ်ချၢလၢအယူၤတၢ်ယံၤကတၢၢ်န့ၣ်လီၤ. ပတဲတ့ၢ်မးလၢ drone Shahed အကျါမ့ၢ်နီၤ, တမ့ၢ်လၢ drone ဟးကွၢ်ဟုၣ်ကွၢ်စူၣ်တၢ်ပကိးဝဲဒၣ် MQ-9 Reaper တရၢန့ၣ်ဘၣ်. အဃိန့ၣ်ဒီး မ့မ့ၢ်ဘၣ်ဖုးသပှၢ်ကတၢၢ်ဒ်သိးအတဲဝဲန့ၣ်ဒီး မ့ၢ်ကစီဒီ မ့ၢ်ဝဲဒၣ် Iran အ drone ဒုးတ့ထီၣ်ဝဲဒၣ် အဆိကတၢၢ်လၢဟီၣ်ခိၣ်ချၢလၢယူၤတၢ်ယံၤကတၢၢ်လၢကံလိ 4000 ညါနီၤ, 4000 တၢ်ယူၤလဲၤတၢ်ယံၤန့ၢ်ဒံးအဝဲဒၣ် ယံၤန့ၢ်ဒံးအဝဲဒၣ် ကဘီယူၤလဲၤတၢ်န့ၣ်ဒီး ကဘီယူၤမ့ၢ်လဲၤတၢ် 4000 လၢဘၣ်ဘိသိလံ, drone တခါဒုးဒီးလဲၤသ့ၣ်ထဲထဲန့ၣ်ညါ နာ်က့ဒီးပကကွၢ်စးကွၢ်နီၤ, ဒ်သိးပတဲန့ၣ် တ့ထီၣ်ဝဲဒၣ် ဘၣ်မနုၤဃိလဲၣ် တၢ်လၢ Iran န့ၣ် အဝဲအဖျဲးတခါလၢ အတ့ drone တမူတကိးသ့ၣ် အကဘီယူၤဒုးတအိၣ်ဘၣ်, missile န့ၣ်တ့ဝဲန့ၣ် အတၢ်အိၣ်မဲာ်က့ drone ဒုးမ့ၢ်ဘၣ်တဲဒုး အါတက့ၢ်လၢအဝဲနာမည်ကျော်ယဲလီၤ Iran န့ၣ်နီၤ, တ့ထီၣ် drone မျိုးမျိုးညါ, ဒီးလၢမဟါကအုတလါန့ၣ် အဝဲဘၣ်တၢ် sanction လၢအမဲရကၤဒီး Euro အါထီၣ် ခီဖျိသးလၢပှၤတဲလၢအဝဲလဲၤဟ့ၣ်လီၤဝဲဒၣ် Russia အ missile မ့ၢ်ဧါ, အန့ၣ်တခါမ့ၢ်နီၤ ဒီးယတဲတဲယသ့ၣ်နီၣ်လၢအဝဲ ကိညါယကွၢ်လီၤဘၣ်ဝဲဒၣ် comment ဖဲတခါ ဒ့ခွါကပီၤဟံးသံကွၢ်ဝဲဒၣ်လၢ America don't go fight for Israel, အမဲရကၤတဒုးဒံးဘၣ် ခဲခဲန့ၣ် ဘၣ်ဒီးတလိၣ်ဒံးဘၣ်, အမ့ၢ်လိၣ်န့ၣ် တလိၣ်တကိၢ်ဘၣ် အဒုးဝဲသ့, အဒုးဝဲပၢလီၤ အကဘၣ်ဒုးတၢ်တၢ်လီၤ, အမဲရကၤန့ၣ် ကဘၣ်ဒုးက့ၤအံၣ်စရ့လးတၢ်တၢ်လီၤ, တမ့ၢ်သးလၢခဲခဲအံၤဒုးတလိၣ်ဒံးဘၣ်မ့ၢ်နီၤ, တလိၣ်ဒံးဘၣ် ဘၣ်ဆၣ်နာ်က့ တၢ်လၢအမဲရကၤမၤဝဲဒၣ်ခဲခဲန့ၣ် ဆှၢလီၤကဘီယူၤ ဆှၢလီၤအကဘီထံ လဲၤအိၣ်ဘူးဝဲဒၣ်ဒီး အံၣ်စရ့လးအပီၣ်လဲၣ် Mediterranean Sea ဖဲန့ၣ် ဒီးအဝဲဒၣ်ပီၣ်လဲၣ်ဂီၤဖဲန့ၣ် တခွံတခီ ဒ်သိးပတဲမဟါ ခီဖျိသးလၢခဲခဲတၢ်အိၣ်သးနးထီၣ်မ့ၢ်ဧါ, မ့ၢ်ကဲထီၣ်သးလၢဂ့ၢ်အူတၢ်တမံၤမံၤဒီး အဝဲကခုးခံနီၢ်သးဒီး ကမၤစၢၤဘၣ်ဝဲဒၣ်အံၣ်စရ့လးမ့ၢ်ဂ့ၤ, ကမၤစၢၤဝဲဒၣ်ထံဖိကီၢ်ဖိလၢဘၣ်စံးဘၣ်ဃ့မ့ၢ်ဂ့ၤ, တခါခါမ့ၢ်နီၤ အဝဲလဲၤသုးကီးဘူးကီးသးဒ်ဖးရးလံ, ဒ်သိးပတဲန့ၣ်မ့ၢ်နီၤ တၢ်ကလုၢ်တလီၤလံ, ဒီးခဲခဲလၢ Lebanon အဆ့န့ၣ် တဂ့ၤနီတစဲးဘၣ်, ကဘီယူၤသ့ၣ်တဖၣ်န့ၣ် လဲၤတၢ်တဘၣ်လီၢ်ဘၣ်စးလၢၤဘၣ်, ဒီးနကွၢ်စၢ်ဝဲမ့ၢ် ဖဲလၢနံၤအဝဲအံၤန့ၣ် အံၣ်စရ့လးခး290 တီၤန့ၣ် နဆိကမိၣ်သးလၢကဘီယူၤန့ၣ်မ့ၢ်ဧါ, အဃိန့ၣ်ဒီး အမဲရကၤနာ်က့န့ၣ် တဲဝဲဒၣ်လၢ အဝဲဒၣ်ပဒိၣ်ပှၤမၤတၢ်ဖိ အမဲရကၤထံဖိကီၢ်ဖိလၢလဲၤအိၣ်လဲၤဆိးလဲၤဖံးလဲၤမၤတၢ်လၢ Lebanon န့ၣ် မၢဝဲဒၣ်တၢ်ဟးထီၣ်မ့ၢ်ချ့ချ့ ဆံၣ်ထီၣ်မ့ၢ်ချ့ချ့ အိၣ်ခိးလၢနမ့ၢ်ခိးလၢကျဲပံာ်မတၤခဲလၢာ်လီၤဒီး ပှၤလဲၤအိၣ်ကၠိနီၤ ပှၤလဲၤမၤစၢၤဒီးတသ့လၢၤဘၣ်မ့ၢ်နီၤ, အဝဲန့ၣ်တၢ်အိၣ်သးအဆ့န့ၣ်တဂ့ၤဘၣ် ပနၢ်ပၢၢ်လၢ ထံကီၢ်တဘ့ၣ်လၢ်လၢ်လၢအဝဲဒၣ်အဆ့န့ၣ် မ့ၢ်အိၣ်ထီၣ်လၢတၢ်ဒုးတၢ်ယၤတဂ့ၤဘၣ် အါတက့ၢ် ကျဲကပံာ်တၢ်ကပံာ်မနုၤမတၤအဃိန့ၣ် တချုးလၢအပံာ်ဒံးဘၣ်ဒီး အအိၣ်ဒံးဆၢထီၣ်န့ၣ် ကဘၣ်စံၣ်မ့ၢ်နီၤ ဒီးစံၣ်မ့ၢ်မုာ်စံၣ် စံၣ်မ့ၢ်မုာ်ဘၣ်ဒီးကွၢ်လၢကစၢ်လီၤမ့ၢ်ဧါ, မ့ၢ်ဘၣ်သးအိၣ်ဝဲဖဲန့ၣ်ဒီးအိၣ်လီၤမ့ၢ် နာ်က့မ့ၢ်ကွၢ်လၢအဆ့န့ၣ်ခဲဒံးဖးနးညါတမူတကိးလၢ Lebanon ဒီးအဝဲဒၣ် အံၣ်စရ့လး Hezbollah ခဲခဲအံၤ ဘၣ်ဆၣ်သနာ်က့ဒီး တမ့ၢ်လၢအံၣ်စရ့လးန့ၣ် သးပ့ၤနီၣ်ဝဲဒၣ် Gaza တၢ်ဒုးဘၣ်, Gaza န့ၣ် လၢဒုးတဖုန့ၣ် ဒုးလဲၤလူၤလီၤ, လၢလၢအံၤတဖုန့ၣ် ဘၣ်မနုၤဃိလဲၣ် အံၣ်စရ့လးန့ၣ် တချုးလၢအကမၤဝဲဒၣ် Hezbollah ဘၣ်န့ၣ် တဲပလီၢ်ဝဲတစှၤလါဘၣ်, ဒီးရဲၣ်ကျဲၤဝဲဒၣ်ဃဲးဃဲးလံ, ဒီးပသ့ၣ်ညါဘၣ်ဒီးအဖျါထီၣ်ဝဲဒၣ်ဖဲ pager ပိၢ်ထီၣ်န့ၣ်လီၤ, pager ပိၢ်ထီၣ်န့ၣ်န့ၣ် အဝဲဒၣ်အံၣ်စရ့လးရဲၣ်ကျဲၤပာ်စၢၤဝဲယဲၢ်လါလံမ့ၢ်ဧါ, ယဲၢ်လါအဟဲလၢတချုးတၢ်ပိၢ်ထီၣ်ဘၣ်လံမ့ၢ်နီၤ, လၢဟါဝဲအံၤ ပတဲန့ၣ်လီၤပသးပာ်စၢၤပှဲၤပှဲၤအံၤနီၤ ဘၣ်ဃးလၢအံၣ်စရ့လးတၢ်ဒုး, အနီၢ်ကီၢ်န့ၣ်ဟီန့ၣ် လၢအဝဲတခါတၢ်ဒုးနာ်က့န့ၣ် တၢ်ကစီၣ် update အိၣ်က့နာ်က့ ယကတဲဘၣ်န့ၢ်ဘၣ်သမူသကိးလၢတဟါညါဒီး ယကတဲပာ်စၢၤတဘိလီၤ လၢခံမး ခဲမုၢ်ဆ့ၣ်မး ယကဟဲတဲက့ၤလၢအဂၤတကျးလီၤမ့ၢ်နီၤ, ကအိၣ်ဘှံးအိၣ်သါကီက့နီၤ, လၢနာ်က့လီၤဘဲလံ ပလဲၤလၢ church ပဟဲက့ၤခဲခဲလီၤမ့ၢ်နီၤ, အဃိန့ၣ် ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါအံၤနီၤ, လၢသုဟ့ၣ်ဂံၢ်ဘါဒီး comment မ့ၢ်ဂ့ၤနီၤ, ယဖးသု comment ကိးဂၤဒဲးလီၤနီၤ, God bless everyone လီၤနီၤ.